ကဲ ပဘါထုကဖၣ်ဆိနီၤ, ပဘါထုကဖၣ်ဒီးအးလီၤက့ၤ ပတၢ်ရဲၣ်တၢ်ကျဲၤဆူကစၢ်ယွၤအစုပူၤ. စီဆှံသ့တၢ်လၢာ်, တၢ်အဲၣ်ပပၢ်သးဘိယွၤဧၢ, လၢတၢ်ခဲလၢာ်အပူၤပစံးဘျုးနၤလီၤ. ပအိၣ်ဒီးတၢ်ဆၢကတီၢ်, တၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, တၢ်အခွဲးလၢကစၢ်ဟ့ၣ်န့ၢ်သါပှၤ, လၢပတပှ့ၤဘၣ်အီၤလၢကျိၣ်လၢစ့ဒီးတၢ်ထူးတၢ်တီၤနီတမံၤဘၣ်. ဒီးတကတီၢ်နၣ်ရံၣ်ခဲအံၤဒၣ်လဲာ်န့ၣ်, ပန့ၢ်ဘၣ်ကဒီးတၢ်ဆၢကတီၢ်လၢလၢပှဲၤပှဲၤ, လၢပကပာ်ဖှိၣ် ဒီးစံးဘျုးစံးဖှိၣ်စံးထီၣ်ပတြၢၤမၤလၤကပီၤဘၣ်ပကစၢ်ယွၤ, ဒီးဘူၣ်ထီၣ်ဘါထီၣ်ဘၣ်ပကစၢ်သးဘိယွၤ, တၢ်ဘျုးဒိၣ်မးန့ၣ်လီၤ. ပအိၣ်ဒီးပှၤလၢကမၤသကိးတၢ် လၢတၢ်တီခိၣ်ရိၣ်မဲသကိး လၢတၢ်ဘူၣ်တၢ်ဘါတကတီၢ်အံၤ, ပၢ်ယွၤဧၢ, လၢအလီၢ်ဒၣ်ဝဲ လၢအသနၢၣ်ဒၣ်ဝဲ ပဘါထုကဖၣ် ဒိးအးလီၤဆိလၢကစၢ်အစုပူၤလီၤ. ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒံး ဆဲးဖီကဟၣ် ဒီးကယဲၢ်မ့ၢ်တၢ်အပီးအလီ လၢဘၣ်ထွဲဒီး တၢ်ကရၤလီၤ တၢ်ဂီၤမူ တၢ်ကရၤလီၤကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဃုာ်ဒီး ကယဲၢ်မ့ၢ်တၢ်အပီးအလီတမံၤလၢ်လၢ် ခဲလၢာ် မ့ၣ်အူ line connection ပဘါထုကဖၣ် ဒီးဒိးအးလီၤဆိလၢကစၢ်အစုပူၤလီၤ. တၢ်သ့ၣ်တဖၣ်အံၤဒီးတဘျီဘျီ ပနၢ်ပၢၢ်အီၤတသ့ဘၣ်. အဃိဒီးပှၤလၢအနၢ်ပၢၢ် ပှၤလၢအသ့ၣ်ညါ ဒီးပှၤလၢအသုးကျဲၤတၢ်ခဲလၢာ်သ့မ့ၢ်ဒၣ်ကစၢ်လီၤ. ဘါထုကဖၣ်လီၤ. ဆိၣ်ဂ့ၤက့ၤ ကယဲၢ်မ့ၢ်တၢ်အပီးအလီသ့ၣ်တဖၣ် ဒီးဆိးကါသုလၢ်လၢကစၢ်အလၤကပီၤအဂီၢ်န့ၣ်တက့ၢ်. ဒ်န့ၣ်အသိးပၢ်ယွၤဧၢ, ယွၤအပှၤဂီၢ်မုၢ်ကိးဂၤဒဲး, လီၤဆီဒၣ်တၢ်တဟါညါအံၤ ကစၢ်ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်မ့ၢ် ဖိဒံဖိသၣ်သူၣ်က့သးပှၢ် ကိးဂၤဒဲးလၢသုးဘူးသးဆူကစၢ်အခီၣ်ထံးမဲာ်ညါ, ယွၤကဆိၣ်ဂ့ၤ ဒီးယွၤကဒုးလၢထီၣ်ပှဲၤထီၣ်က့ၤတၢ်အိၣ်မူတၢ်လိၣ်, ပဟဲ ပမ့ၢ်ဟဲ ဒီးပတၢ်ဝံတၢ်ယိး, ပမ့ၢ်ဟဲဒီး ပနီၢ်ခိ အတၢ်ဂံၢ်စၢ်ဘါစၢ်, ပမ့ၢ်ဟဲဒီး ပနီၢ်ခိတၢ်ဆူးတၢ်ဆါ လၢအမၤတံာ်တာ်ပှၤသ့ၣ်တဖၣ်ဘၣ်ဆၣ်သနာ်က့ဒီး တုၤမ့ၢ်ပက့ၤလီၤအံၤ, ပကပှဲၤက့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤလၢကစၢ်ကတဲာ်ကတီၤန့ၢ်ပှၤ, ပကပှဲၤဒီးတၢ်သူၣ်ခုသးခု သးအတၢ်ဃူတၢ်ဖိးတၢ်မုာ်တၢ်ခုၣ်အလၢပှဲၤ မၤစၢၤဘၣ်န့ၣ်တက့ၢ်. ပျဲနသးမုၣ်စီဆှံမၤတၢ်လၢပှဲၤကိးဒံနီၢ်ဂၤဒဲးအပူၤ, ဒီးပတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤ ကမ့ၢ်လၢသူၣ်လၢသး, ဒီးကမ့ၢ်တၢ်လၢဘၣ်ကစၢ်သးနီၢ်နီၢ်မၤစၢၤပှၤတက့ၢ်. တြူာ်ကွံာ်ညိကွံာ် ဒီးကွၢ်ကပၤ ပတၢ်တလၢတပှဲၤ ပတၢ်ဂံၢ်စၢ်ဘါစၢ်သ့ၣ်တဖၣ် အိၣ်ပိာ်မၤစၢၤပှၤ ပၢပၢပှၤဒ်တၢ်ဘၣ်ကစၢ်အသး, ထဲလၢခရံာ်မံၤအဃိ ပဃ့ဒီးစံးဘျုးနၤ, ပကွဲမုာ်နၤ ဒီးဟ့ၣ်လီၤအးလီၤတၢ်ခဲလၢာ်ဆူနစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဟါလၢအဂ့ၤကိးဂၤဒဲး, တချုးလၢပစးထီၣ်ပတၢ်ဘူၣ်တၢ်ဘါတၢ်ကျဲၤအဆိဒီးဒံးဘၣ်ဒီး ဆိပသးဝံၣ်စံးထီၣ်ပတြၢၤယွၤလၢတၢ်သးဝံၣ်ဖိခံယုၢ်န့ၣ်လီၤ. တၢ်သးဝံၣ်ဖိတၢတယုၢ်အခိၣ်တီ တဲဘၣ်ပှၤလၢသိၣ်လိပှၤဒ်အတၢ်ဘၣ်နသးအသိးန့ၣ်လီၤ. ပကဂဲၤဆၢထၢၣ်ဒီးသးဝံၣ်သကိးကိးဂၤဒဲးန့ၣ်တက့ၢ်. ပၢ်သးယွၤလၢကီၢ်ပူၤ, အလီၢ်အိၣ်ဝဲလီၤပဝဲကိးဂၤ လီၤပူၤကစံးဘျုးယွၤ, တၢ်အီၣ်တၢ်အီလီၤကိးနံၤအဂီၢ် ပၢ်သးဝဲကိးမုၢ်နံၤ, ဒုးသးအီၤဆံ အတၢ်မၤဂ့ၤပှၤတဖၣ်, ပစံးဘျုးနၤ ပသးဒီဖျၢၣ် ကမ့ၢ်က့ၤတၢ်ဆိၣ်ဂ့ၤ, အတၢ်ဟဲအိၣ် သ့ၣ်ဖျၢၣ်ထူၣ်စုညါအလိၤ, အတၢ်အိၣ်ခိးလီၤဟ့ၣ်ပှၤ ကမ့ၢ်ဝဲ တၢ်လီၢ်တၢ်ပှဲၤ. ပစံးထီၣ်ကိးနံၤ စံးဘျုးက့ၤယွၤလီၤပတၢ်အိၣ်မူပူၤ, ထိၣ်ဖိလံၤဖိဒီးတၢ်ဘၣ်တ့ ပၢ်သးယွၤလၢကီၢ်ပူၤ, အလီၢ်အိၣ်ဝဲလီၤပဝဲကိးဂၤ လီၤပူၤကစံးဘျုးယွၤ, တၢ်အီၣ်တၢ်အီလီၤကိးနံၤအဂီၢ် ပၢ်သးဝဲကိးမုၢ်နံၤ, ဒုးသးအီၤဆံ အတၢ်မၤဂ့ၤပှၤတဖၣ်, ပစံးဘျုးနၤ ပသးဒီဖျၢၣ် ကမ့ၢ်က့ၤတၢ်ဆိၣ်ဂ့ၤ, အတၢ်ဟဲအိၣ် သ့ၣ်ဖျၢၣ်ထူၣ်စုညါအလိၤ, အတၢ်အိၣ်ခိးလီၤဟ့ၣ်ပှၤ ကမ့ၢ်ဝဲ တၢ်လီၢ်တၢ်ပှဲၤ, ဒုးသးအီၤဆံ အတၢ်မၤဂ့ၤပှၤတဖၣ်, ပစံးဘျုးနၤ ပသးဒီဖျၢၣ် ကမ့ၢ်က့ၤတၢ်ဆိၣ်ဂ့ၤ, အတၢ်ဟဲအိၣ် သ့ၣ်ဖျၢၣ်ထူၣ်စုညါအလိၤ, အတၢ်အိၣ်ခိးလီၤဟ့ၣ်ပှၤ ကမ့ၢ်ဝဲ တၢ်လီၢ်တၢ်ပှဲၤ. ပၢ်သးဘိယွၤဧၢ, စံးဘျုးနၤလၢပသးဒီဖျၢၣ်ညါလီၤ. နတၢ်အဲၣ်, ဒီးနတၢ်အံးထွဲကွၢ်ထွဲပှၤ, နတၢ်သးကညီၤပှၤ, ဒီးနတၢ်ဆှၢပှၤအံၤ လၢကိးမုၢ်နံၤဒဲးပတၢ်အိၣ်မူအပူၤ, ပပလၢၢ်ဘၣ်, ပထံၣ်ဘၣ်ပှဲၤမဲာ်ပှဲၤနါ, ပလဲၤခီဖျိဘၣ်, အဃိဒီးတၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, မုၢ်နံၤမုၢ်သီ တၢ်အိၣ်သး, တၢ်မၤအသးသ့ၣ်တဖၣ်, မ့ၢ်မၤအသးဒ်လဲၣ်ဒ်လဲၣ်, ဘၣ်ဆၣ်သနာ်က့ဒီး နမ့ၢ်ကစၢ်လၢအအံးကွၢ်ပှၤလီၤလိၢ်လီၤလးလီၤ. လီၤဆီဒၣ်တၢ်လၢတၢ်ကိၢ်တၢ်ဂီၤတၢ်ကီတၢ်ခဲအကတီၢ်န့ၣ်, ပထံၣ်ဘၣ်ကစၢ်ယွၤအတၢ်မၤလီၤလးသ့ၣ်တဖၣ် လၢဟ့ၣ်ပှၤ လၢတၢ်မၤနၢၤအစိကမီၤအဃိဒီးတၢ်ဘျုးလီၤ. ကစၢ်သးဘိယွၤဧၢ, မုၢ်နံၤမုၢ်သီ ဒီးတၢ်အိၣ်မူလၢအိၣ်လၢၤတ့ၢ်သ့ၣ်တဖၣ်စ့ၢ်ကီး, ပသုတမ့ၢ်ပှၤသ့ၣ်တဖၣ် လၢတ့ၢ်စၢ်လီၤကွံာ်ပဂံၢ်ပဘါ, လၢပကစံးဘျုးစံးဖှိၣ်စံးထီၣ်ပတြၢၤမၤလၤကပီၤကစၢ်ယွၤတဂ့ၤ. မ့မ့ၢ်တခီ ပကဆူၣ်ထီၣ်အါထီၣ်ဒိၣ်ထီၣ်ယိာ်ထီၣ် လၢတၢ်စံးဘျုးစံးဖှိၣ်စံးထီၣ်ပတြၢၤမၤလၤကပီၤကစၢ်ယွၤ, ပှၤလၢအစံးထီၣ်ပတြၢၤကစၢ်ယွၤ ဆူၣ်ဆူၣ်ဒီးဒိၣ်ဒိၣ်အါအါသ့ၣ်တဖၣ်, မ့ၢ်ပှၤသ့ၣ်တဖၣ်လၢမၤနၢၤတၢ်လၢအတၢ်အိၣ်မူပူၤန့ၣ်, ကမ့ၢ်က့ၤဝဲဒၣ်ပှၤကိးဒံနီၢ်ဂၤဒဲး ပတၢ်န့ၢ်သါ ဒီးတကးဒံးဘၣ်ကစၢ်ဧၢ, တၢ်အိၣ်မူ မုၢ်နံၤမုၢ်သီသ့ၣ်တဖၣ်, ပမ့ၢ်ဘၣ်လဲၤခီဖျိအီၤဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး, ပကနာ်ထဲ ကစၢ်ယွၤလၢပဘါအီၤတဂၤအစိကမီၤ, ဒီးပမ့ၢ်ပှၤသ့ၣ်တဖၣ် လၢထၢၣ်ဂၢၢ်ပသး လၢယွၤအစိကမီၤ ဆှၢပှၤ ကမၤတၢ်လီၤလိၢ်လီၤလးသ့ၣ်တဖၣ်အပူၤ, ဒီးအဒိၣ်အအါန့ၣ် ယွၤအမံၤကဒိးဘၣ် တၢ်စံးထီၣ်ပတြၢၤဒီးတၢ်မၤလၤကပီၤက့ၤအီၤ, ထီဘိတဘိယူၢ်ဃီကသ့ကန့ၢ်, မၤစၢၤလၢပှၤတက့ၢ်. ပတၢ်ဂံၢ်စၢ်ဘါစၢ်သ့ၣ်တဖၣ်ဒုးအိၣ်အါမး, ဘၣ်ဆၣ်ကစၢ်သးဘိယွၤဧၢ, တၢ်လၢအိၣ်ဒီးပှၤလၢအမ့ၢ်တၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤ, ခီဖျိလၢပစံးထီၣ်ပတြၢၤဘၣ်နၤအဃိဒီး, နကဆီတလဲကွံာ်အီၤ ဆူတၢ်ဂံၢ်ဆူၣ်ဘါဆူၣ်, ပဝဲတနီၤပဟဲပအိၣ်ဒီး နီၢ်ခိတၢ်ဂံၢ်စၢ်ဘါစၢ်တဆံးတက့ၢ်, လၢမၤတံာ်တာ်ပှၤသ့ၣ်တဖၣ်အံၤ, ယွၤပကစၢ်ကဆိၣ်ဂ့ၤဆိၣ်ဝါ ဒီးဆီတလဲကွံာ်ဆူတၢ်အိၣ်ဆူၣ်အိၣ်ချ့, ပဝဲတနီၤလၢပအိၣ်ဒီးတၢ်ဂ့ၢ်ကီသ့ၣ်တဖၣ်, ပဝဲတနီၤပအိၣ်ဒီးတၢ်ကွၢ်ဆၢၣ်မဲာ်အကလုာ်ကလုာ်မံၤမံၤသ့ၣ်တဖၣ်အံၤ, ယွၤပကစၢ်က့ၤက့ၤပှၤ လၢတၢ်ဘၣ်ဘျီးဘၣ်ဒါ ဒီးတၢ်ဆိၣ်ဂ့ၤဆိၣ်ဝါအံၤန့ၣ် ပနာ် ဒီးပဘါထုကဖၣ်, ပဆၢဂ့ၤဆၢဝါလိာ်သကိးပသး, ဒီးပစံးဘျုးက့ၤကစၢ်ယွၤ ခီဖျိထဲဒၣ်လၢခရံာ်အမံၤအဃိလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ကစၢ်ကဆိၣ်ဂ့ၤက့ၤပှၤဂီၢ်မုၢ်ကိးဂၤဒဲး ထူးထူးတီၤတီၤန့ၣ်တက့ၢ်. ဟ့ၣ်လီၤက့ၤတၢ်ဆၢကတီၢ် ဆူပကျဲးစၢးကြၢးခိၣ်အစုပူၤန့ၣ်လီၤ. တၢ်ဘျုး တၢ်ဘျုးနီၢ်မးန့ၣ်လီၤ. မ့ၢ်လၢတၢ်ဆၢကတီၢ်ဘၣ်လံအဃိ ပကစးထီၣ်သကိးပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. ဆိပဝဲကိးဒံနီၢ်ဂၤဒဲး လၢတၢ်တဖျၢၣ်ဃီပကရူၢ်သကိး ပကျဲးစၢးကြၢးမီထိၣ်လၢမ့ၢ်ဝဲဒၣ် လံာ်ယိၤဟၣ်အဆၢဒိၣ် 8 အဆၢဖိ 32 န့ၣ်တက့ၢ်. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. တၢ်ဘျုးနီၢ်မးန့ၣ်လီၤ. ခဲအံၤပဝဲကိးဒံနီၢ်ဂၤဒဲး ပကဂဲၤဆၢထၢၣ်ဒီးသးဝံၣ်သကိး ထါအသီ 368, ထါအသီ 368 အၢၣ်လီၤအသး အိၣ်ဝဲဒၣ်ခံဆၢ ပမ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲးန့ၣ်တက့ၢ်. ယ့ၣ်ၡူးဧၢ, ဟဲနုာ်ယသးဒီး စံၣ်ညီၣ်ပဘါယၤထီဘိ, ယကကဲနခ့နပှၤဒီး လုၢ်နသးလီၤထူလီၤယိာ်, ထဲနဝဲဒၣ်, ထဲနဝဲဒၣ်, ထဲနဝဲလီၤထူလီၤယိာ်, ယကကဲနခ့နပှၤဒီး လုၢ်နသးလီၤထူလီၤယိာ်. ဒ်မုၣ်ကီၤလံၢ်သုတလီၤန့ၣ် ထုကဖၣ်ယၤဒီးနၤတဂ့ၤ, ဒုးအိၣ်ဆိးယၤလၢနပူၤန့ၣ် ဟံးဃာ်ယၤကျၢၤကျၢၤတက့ၢ်. သးစီဆှံန့ၣ်, သးစီဆှံန့ၣ် လုၢ်လီၤလၢယလိၤတက့ၢ်. ဒုးအိၣ်ဆိးယၤလၢနပူၤန့ၣ် ဟံးဃာ်ယၤကျၢၤကျၢၤတက့ၢ်. တၢ်ဘျုးနီၢ်မးန့ၣ်လီၤ. စံးဘျုးဘၣ်ပသရၣ်ဟ့ၣ်သါလၢတီခိၣ်ရိၣ်မဲန့ၢ်ပှၤလၢထါသးဝံၣ်, ဒီးစံးဘျုးဘၣ်ပဒီပုၢ်ဝဲၢ်မုၣ်လၢဒ့န့ၢ်ပှၤတၢ်န့ၣ်လီၤ. ခဲအံၤကဖးထီၣ်လံာ်စီဆှံခံတီၤ ဒ်ပသရၣ်မုၣ်လၢကဟ့ၣ်တၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. တီၤတတီၤန့ၣ်ဖျါဝဲဒၣ်ဖဲ ထါစံးထီၣ်ပတြၢၤ ဆၢဒိၣ် 19 ဒီးအဆၢဖိ 14, စံးထီၣ်ပတြၢၤ ဆၢဒိၣ် 19 အဆၢဖိ 14, မ်ယထးခိၣ်အတၢ်ကတိၤ, ဒီးယသးအတၢ်ဆိကမိၣ်န့ၣ် ဘၣ်နသးတက့ၢ်. ယလၢာ်ဒီးတၢ်ပှ့ၤက့ၤယၤယွၤဧၢ. ခံတီၤတတီၤန့ၣ်ဖျါဝဲဒၣ်ဖဲ တၢ်ကတိၤဒိအဆၢဒိၣ် 4 အဆၢဖိ 25 တုၤလၢ 27, တၢ်ကတိၤဒိအဆၢဒိၣ် 4 အဆၢဖိ 25 တုၤလၢ 27, မ်နမဲာ်ကွၢ်တၢ်လိၤလိၤ, ဒီးမ်နမဲာ်ဖံးအိၣ်စၢၤဆၢပံာ်ကလာ်လၢနမဲာ်ညါတက့ၢ်. ကွၢ်ဆိကမိၣ်နခီၣ်အကျဲဒ်သိးနကျဲဧိၤကပူၤခဲလၢာ်ကအိၣ်ကျၢၤတက့ၢ်. ဆူဆူထွဲဂ့ၤ ဆူဆူဆ့ၣ်ဂ့ၤ, ဃၣ်နသးတဂ့ၤ, သူၣ်ကွံာ်နခီၣ်လၢတၢ်အၢအအိၣ်တက့ၢ်. တၢ်ဘျုးနီၢ်မးန့ၣ်လီၤ. ခဲအံၤပကဟ့ၣ်လီၤက့ၤတၢ်ဆၢကတီၢ် လၢသရၣ်မုၣ်လါဖီ လၢကဟ့ၣ်ခီဟ့ၣ်နီၤလုၢ်အီၣ်လုၢ်အီပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. ဟါလၢအဂ့ၤကိးဂၤဒဲး, မ့ၢ်တၢ်ဘျုးဒိၣ်မးလၢယဒိးန့ၢ်စ့ၢ်ကီး တၢ်ခွဲးတၢ်ယာ် အသီတဘျီစ့ၢ်ကီးန့ၣ်လီၤ. တချုးလၢပလဲၤလၢ တၢ်ဟ့ၣ်ဂံၢ်ဟ့ၣ်ဘါတၢ်စံးတၢ်ကတိၤန့ၣ် ယအဲၣ်ဒိးဃ့ကညး ကဲအသဲနလုံးဖိဒီးတၢ်အဲၣ်ဖိသ့ၣ်လၢအိၣ်လၢတၢ်လီၢ်ခံဖဲန့ၣ် ပိာ်ခွါဖိတဂီၢ် ဖိခွါဖိတဂီၢ် ဟဲဆူတၢ်မဲာ်ညါဖဲအံၤ ဝံသးစူၤ အိၣ်ဒၣ်သရၣ်မုၣ်အတၢ်ဃ့ကညး, သရၣ်မုၣ်အတၢ်ဃ့ကညးဒီးသရၣ်မုၣ်အတၢ်အဲၣ် request လၢသုကဟဲလၢတၢ်မဲာ်ညါ ဟဲထီၣ်ဆူတၢ်မဲာ်ညါဟဲယီၤ, သုလဲၤအိၣ်လၢတၢ်လီၢ်ဆံးကတၢၢ်န့ၣ် အန့ၣ်သုလဲၤမၤတၢ်မနုၤလဲၣ်, ဟဲအိၣ်လၢတၢ်မဲာ်ညါန့ၣ် ဟဲယီၤ, ဟဲယီၤ. သုမ့ၢ်တဟဲလၢတၢ်မဲာ်ညါန့ၣ် ယဲလၢယတဆဲးကတိၤတၢ်, ယတဆဲးဘၣ်နီၤ, ဟဲထီၣ်, တၢ်ဘျုးဖးဒိၣ်တၢ်လီအဲၣ်ဖိသ့ၣ်တဖၣ် ဟဲယီၤ. ဖိမုၣ်ဆံးဆံးဖိခံဂၤ, ဖိမုၣ်ဒီးလဲၤဟဲလၢတၢ်မဲာ်ညါဖဲဟဲယီၤ. ပဝဲသ့ၣ်တဖၣ်န့ၣ် ပမ့ၢ်ဟဲလၢတၢ်ဘူၣ်တၢ်ဘါအလီၢ်တၢ်ဘါသရိာ်န့ၣ်ဘၣ်, ပှၤလၢအဟဲဒုးဆိသ့ၣ်တဖၣ်န့ၣ် ဆ့ၣ်နီၤလၢတၢ်လီၢ်ဖဲလဲၣ်. ဆ့ၣ်နီၤလၢတၢ်လီၢ်ခံ, ဒီးတၢ်လီၢ်ခံတၢ်လီၢ်မ့ၢ်ပှဲၤမးဒီး ပှၤလၢအဟဲဒုးစဲၤခံသ့ၣ်တဖၣ်န့ၣ် ဟဲဒုးလၢတၢ်မဲာ်ညါ သုထီၣ်ကၠိ, သုသ့ၣ်ညါနီၤ, ပမ့ၢ်ထီၣ်ကၠိန့ၣ် ပမ့ၢ်မၤလိတၢ်န့ၣ် ပှၤလၢအိၣ်လၢတၢ်မဲာ်ညါဒီး ပှၤလၢအိၣ်လၢတၢ်လီၢ်ခံန့ၣ် မတၤန့ၣ် မၤန့ၢ်လံာ်လဲၣ်. သရၣ်သရၣ်မုၣ်မ့ၢ်သိၣ်လိတၢ်န့ၣ် ဒိၣ်နီၢ်ဒီးမၤန့ၢ်န့ၣ် မတၤပိာ်မၤန့ၢ်လဲၣ်, လၢအိၣ်လၢအမဲာ်ညါ အိၣ်လၢလီၢ်ခံဧါ. မ့ၢ်ပှၤလၢအိၣ်လၢအမဲာ်ညါ ပှၤလၢအိၣ်လၢလီၢ်ခံသ့ၣ်တဖၣ်န့ၣ်နီၤ, သရၣ်သိၣ်လိတၢ်လၢအမဲာ်ညါဒီး အဝဲသ့ၣ်အံၤန့ၣ် ဖဲမိၢ်ဟးဆဲးခွဲးတဂၤတဂၤတဂၤနီၤ, ဒ်န့ၣ် ဖိခွါဖိနံၤဝဲဒၣ်မ့ၢ်အသ့ၣ်ညါအီၤနီၤ. အဃိဒီး ကစၢ်ယွၤန့ၣ် မ့ၢ်အဲၣ်ဒိးဟ့ၣ်သုတၢ်ဆိၣ်ဂ့ၤလၢအမဲာ်ညါန့ၣ် သုအိၣ်လၢတၢ်လီၢ်ဆံးန့ၣ် အန့ၣ်သုကအိၣ်တ့ၢ်လီၤ. အဃိသတးပှၤလၢဟဲထီၣ်စ့ၢ်ကီးလၢတၢ်မဲာ်ညါန့ၣ်နီၤ, သုမ့ၢ်ဟဲထီၣ်ဘါယွၤန့ၣ် ဟဲဆိဒီးဟဲအိၣ်လၢတၢ်မဲာ်ညါန့ၣ် အဝဲန့ၣ်သုကမၤန့ၢ်တၢ်ဆိၣ်ဂ့ၤအဆိကတၢၢ်နီၤ. တဲဖိဒီး တၢ်ဘျုးဒိၣ်မး ဒ်သရၣ်မုၣ် request အသိးသုဟဲအိၣ်လၢတၢ်မဲာ်ညါန့ၣ်နီၤ. တဟါညါအံၤန့ၣ် မုၢ်ဟါနၣ်ရံၣ်ဆၢကတီၢ်န့ၣ် သးစၢ်သူၣ်ဘီၣ်သးစၢ်သ့ၣ်တဖၣ်နီၤ, ဘၣ်ဆၣ်ပဝဲကိးဒံနီၢ်ဂၤဒဲးအဂီၢ်လီၤ. အဲၣ်ဒိးဟ့ၣ်ဝဲဒၣ် တၢ်ကတိၤဖိယဲၢ်ဘီနီၤ, ယဲၢ်ဖျၢၣ်, အဝဲန့ၣ်နီၤ ဒိၣ်နီၢ်နီၤ တၢ်ကတိၤဖိယဲၢ်ဖျၢၣ်, မ့ၢ်ဝံၤန့ၣ်ကက့ၤသံကွၢ်နီၤ, အဝဲန့ၣ်န့ၣ် KING, king န့ၣ်တၢ်မနုၤလဲၣ်, စီၤပၤ, တၢ်လၢသုမ့ၢ်သ့ၣ်ညါန့ၣ် တဲဒိၣ်ဒိၣ်နီၤ, KING, king န့ၣ် စီၤပၤ, ဆိုတော့ အခဲန့ၣ်သရၣ်မုၣ်အဲၣ်ဒိးတဲဝဲဒၣ် king ဖိယဲၢ်ဖျၢၣ်, KING, king ဖိယဲၢ်ဖျၢၣ်နီၤ, တၢ်လၢစီၤပၤန့ၣ် မ့ၢ်ပှၤဒ်လဲၣ်န့ၣ် မ့ၢ်ပှၤတဂၤလၢအတီခိၣ်ရိၣ်မဲတၢ်, ကဲခိၣ်ကဲနၢ်တၢ်လၢထံကီၢ်တဘ့ၣ်, ထံကီၢ်တဘ့ၣ်စ့ၢ် ပှၤဒီတကလုာ်အဂီၢ်ဘၣ်, အဝဲန့ၣ်ဘၣ်ဟံးန့ၢ်မူဒါ, ကဲခိၣ်ကဲနၢ်တီခိၣ်ရိၣ်မဲလဲၤလၢညါ, အဃိဒီးပှၤဘၣ်ပိာ်စီၤပၤအခံလီၤ. စီၤပၤမ့ၢ်ဂ့ၤန့ၣ် ထံဖိကီၢ်ဖိပိာ်အခံ, ပိာ်ဘၣ်ဂ့ၤဂ့ၤ, အီၣ်ဘၣ်ဝံၤဝံၤ, အီဘၣ်ဘဲဘဲ, အိၣ်ဘၣ်မုာ်မုာ်ခုၣ်ခုၣ်လီၤ. စီၤပၤမ့ၢ်တဂ့ၤန့ၣ် ထံဖိကီၢ်ဖိလၢပိာ်အခံ အိၣ်လၢအလီၢ်ခံန့ၣ် ဘၣ်ကီဘၣ်ခဲဘၣ်နးဘၣ်ဖှီၣ်လီၤ. အဃိဒီး စီၤပၤလၢအခဲအံၤ five kings ဖိလၢသရၣ်မုၣ်ကဟ့ၣ်န့ၣ် ဒိၣ်နီၢ်ဖံဃး, ဆိုတော့ တၢတဖျၢၣ်, တၢတဖျၢၣ် king န့ၣ် မနုၤလဲၣ်န့ၣ် SEEKING, seeking, KING အိၣ်လၢလီၢ်ခံနီၤ, SEEKING, seeking, အဝဲန့ၣ်မ့ၢ်တၢ်မနုၤလဲၣ်န့ၣ် တၢ်ထံၣ်ဒီးတၢ်ဃုကွၢ်တၢ် ပတၢ်ထံၣ် ပတၢ်ဃုကွၢ်တၢ် ပမဲာ်ချံအတၢ်ထံၣ်ဖိ ဒ်လံာ်စီဆှံသိၣ်လိပှၤအသိးလီၤနီၤ. ပမဲာ်ချံအတၢ်ထံၣ်ဖိန့ၣ် ပကဘၣ်ကွၢ်တၢ်လိၤလိၤန့ၣ်လီၤ. ပမဲာ်ချံအတၢ်ထံၣ်ဖိန့ၣ် ပကဘၣ်ကွၢ်တၢ်လိၤလိၤ နမဲာ်ကွၢ်တၢ်လိၤလိၤဒီး နမဲာ်ဖံးန့ၣ် အိၣ်စၢၤဆၢပံာ်ကလာ်လၢနမဲာ်ညါတက့ၢ်. ဒီးတဲတၢ်မနုၤလဲၣ် ကွၢ်ဆိကမိၣ်နခီၣ်အကျဲ, ဆိုတော့ အခီၣ်ထံးန့ၣ် အဆိကတၢၢ်န့ၣ် ပှၤတဂၤအတၢ်အိၣ်မူန့ၣ် ပှၤလၢအတီခိၣ်ရိၣ်မဲတၢ်တၢတခါန့ၣ် အရ့ဒိၣ်ကတၢၢ်န့ၣ် မ့ၢ်ဒၣ်မဲာ်ချံအတၢ်ထံၣ်လီၤ. မဲာ်ချံအတၢ်ကွၢ်လီၤ. ပှၤကညီတဂၤ စးထီၣ်ဂီၤခီ မုၢ်ဆ့ၣ်ထီၣ် အမဲာ်ချံခံတိာ် အိးထီၣ် ပၢၢ်လီၤတဘျီဃီန့ၣ် အဝဲကွၢ်တၢ်လီၤ. မဲာ်ချံခံတိာ်ကွၢ်တၢ်န့ၣ် ကွၢ်မနုၤလဲၣ်, ကွၢ်တၢ်အဂ့ၤဧါ, ကွၢ်တၢ်အအၢဧါ. အဝဲန့ၣ်ဘၣ်ဆိကမိၣ်လီၤ. မ့ၢ်ကွၢ်တၢ်အဂ့ၤန့ၣ် ဒီဂၤညါန့ၣ် ထံၣ်တၢ်အဂ့ၤ, ဒီတနံၤန့ၣ် ကအိၣ်ဒီးတၢ်သူၣ်ခုသးခု တၢ်သးမုာ်စ့ၢ်ကီးန့ၣ်လီၤ. ဘၣ်ဆၣ်အမဲာ်ချံအတၢ်ထံၣ်အတၢ်ကွၢ်တၢ် ဟးဃုကွၢ်တၢ်ထဲ ပှၤအတၢ်ကမၣ်, ဟးဃုထဲတၢ်တဂ့ၤတၢ်အၢ အန့ၣ်ပှၤကညီနီၢ်ကစၢ်ဒီတဂၤန့ၣ် အိၣ်တမုာ်တလၤလၢၤဘၣ်ဒီတနံၤအဂီၢ်န့ၣ်, အဃိဒီးတၢ်တခါအဆိကတၢၢ် လၢပဘၣ်ပလီၢ်ပသး ပဘၣ်ပာ်သူၣ်ပာ်သး first king န့ၣ်မ့ၢ်ဝဲဒၣ် seeking နီၤ ပမဲာ်ချံအတၢ်ထံၣ်လီၤ. လၢလံာ်စီဆှံပူၤန့ၣ် ပထံၣ်ဘၣ် စီၤဒၤဝံးနီၤ စီၤပၤစီၤဒၤဝံး အဝဲအမဲာ်ချံန့ၣ် ကွၢ်လီၤတၢ်ဆူတၢ်ချၢ, ကွၢ်လီၤတၢ်ဆူတၢ်ချၢတဘျီဃီန့ၣ် ထံၣ်ဝဲဒၣ်မနုၤလဲၣ် ပသ့ၣ်ညါလီၤနီၤ, ထံၣ်မတၤလဲၣ် တလိၣ်သရၣ်မုၣ်တဲအိၣ်နီၤ, ထံၣ်နီၢ်ဘၣ်သရှ့ဘၣ် လူၤထံဒီး အဝဲအမဲာ်ချံန့ၣ် ထံၣ်လီၤအဝဲန့ၣ်လီၤ. အမဲာ်ချံဖိထံၣ်လီၤတၢ်ဝဲန့ၣ် ဝံၤလံ မဲာ်ချံတၢ်ထံၣ်ဖိန့ၣ် ပထံၣ်ထဲအံၤန့ၣ် ဝံၤလံ, ဂ့ၤလံ, ဘၣ်လံ. မ်အသုတဆှၢပှၤဆူတၢ်အၢတၢ်သီအပူၤတဂ့ၤ, မ်အသုတဆှၢပှၤဆူကျဲလၢဟးဂူာ်ဟးဂီၤတဂ့ၤ. ပကွၢ်ဝဲအံၤထဲအံၤန့ၣ် ဘၣ်လံ ပကပာ်ဆိကတီၢ်ကွံာ်ဒ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပမ့ၢ်တပာ်ထီၣ်ထဲအံၤန့ၣ် ဆူညါန့ၣ် ကဲထီၣ်တၢ်ကီတၢ်ခဲလၢပဂီၢ်လီၤ. လၢသရၣ်မုၣ်သၣ်မုၣ်ဘၣ်သိၣ်လိတၢ် လၢအိၣ်လၢခွံတီဧါအတီၤတဆံယၤညါ ဖဲန့ၣ်အဆၢကတီၢ်န့ၣ် သိၣ်လိဘၣ် မၤလိဘၣ်ကိလါလံာ်အကျါန့ၣ် ဆူ the last leaf အဝဲအခိၣ်တီဖိန့ၣ် the last leaf ဘၣ် the last leaf ဖိအဂ့ၢ်န့ၣ် မ့ၢ်ဝဲဒၣ်ဆူပိာ်မုၣ်ဖိတဂၤအဂ့ၢ်. ပိာ်မုၣ်ဖိန့ၣ် အဝဲန့ၣ် တၢ်အိၣ်ဆူၣ်အိၣ်ချ့တဂ့ၤဘၣ်. တၢ်အိၣ်ဆူၣ်အိၣ်ချ့တဂ့ၤတဘျီဃီန့ၣ် အဝဲန့ၣ် အိၣ်လၢလီၢ်မံခိၣ်လီၤ. အိၣ်လၢလီၢ်မံခိၣ်ဒီး အဝဲတအိၣ်ဒ်န့ၣ်ဘၣ်. အသးန့ၣ်ကွၢ်တၢ်ဆူန့ၣ်ဆူအံၤဒီး ဟးဆိကမိၣ်တၢ်ဆူန့ၣ်ဆူအံၤလီၤ. ဖဲန့ၣ်န့ၣ် လၢအဝဲအကတဲာ်ဖိဘၣ်နီၤ အဝဲမ့ၢ်လီၢ်မံအကတဲာ်ဒီး အကပၤန့ၣ် ပဲတြီဖိအိၣ်ဝဲဒၣ် ဒီးအဝဲန့ၣ်ကွၢ်လီၤတၢ်လၢတၢ်ချၢ, လၢပဲတြီဒီးကွၢ်လီၤတၢ်လၢတၢ်ချၢန့ၣ် အဝဲထံၣ်ဝဲဒၣ် သ့ၣ်တထူၣ်အိၣ်ဝဲဒၣ်. သ့ၣ်တထူၣ်န့ၣ် တသီတသီန့ၣ် အလၣ်ဖိသ့ၣ်တဖၣ်န့ၣ် လီၤညွံၣ်ဝဲဒၣ်ဒီး အဝဲန့ၣ် အလၣ်ဖိသ့ၣ်တဖၣ် လီၤရှူဝဲဒၣ် တဘ့ၣ်ဘၣ်တဘ့ၣ် သ့ၣ်လၣ်ဖိသ့ၣ်တဖၣ်န့ၣ် လီၤရှူဝဲဒၣ်. ဒီးဖဲန့ၣ်န့ၣ် ဒ်သကိးဟဲအိၣ်သကိးအီၤဒီး ဆူန့ၣ်တဲဝဲဒၣ်ဒ်လဲၣ်, အိၣ်ဒီး ယတၢ်အိၣ်ဆူၣ်အိၣ်ချ့စ့ၢ်ကီးန့ၣ် တဂ့ၤထီၣ်လၢၤဘၣ်ဒီး ဒ်သ့ၣ်လၣ်ဖိအံၤအသိးလီၤ. တသီတသီအဝဲလီၤရှူဝဲဒၣ်အသိးန့ၣ်ဒီး ယတၢ်အိၣ်မူစ့ၢ်ကီးန့ၣ် အခဲအံၤ သ့ၣ်လၣ်ဖိလီၤရှူမံလၢာ်န့ၣ် ယဲစ့ၢ်ကီးန့ၣ် ယသးသမူကကတၢၢ်လီၤ. အဝဲဆိကမိၣ်ဒ်န့ၣ်. ဖဲန့ၣ်န့ၣ် အသကိးန့ၣ် အသကိးလၢဟဲအိၣ်တဂၤန့ၣ် မၤဒ်လဲၣ်န့ၣ် လၢခံကတၢၢ်န့ၣ် အိၣ်တ့ၢ်ဒၣ်သ့ၣ်လၣ်ဖိတဘ့ၣ်လီၤ. သ့ၣ်လၣ်ဖိအိၣ်တ့ၢ်တဘ့ၣ်အဆၢကတီၢ်န့ၣ် အဝဲတဲဝဲဒၣ်အသကိးလၢ ဒ်သကိးဧၢနီၤ ခီမ့ၢ်စ့ၢ်န့ၣ် သ့ၣ်လၣ်ဖိအံၤမံလီၤရှူန့ၣ်ဒုး ယဲလဲၤယတၢ်အိၣ်မူလၢကတၢၢ်လံ တဲဒ်န့ၣ်ဒီး အသကိးန့ၣ်ဆိကမိၣ်သးကဘၣ်မၤစၢၤသးသကိးဒ်လဲၣ်န့ၣ် လၢခံကတၢၢ်န့ၣ် အဝဲလဲၤတ့လီၤဝဲဒၣ်တၢ်ဂီၤဖိနီၤ လၢ ဟံၣ်လၢန့ၣ်တဖျၢၣ် အိၣ်နံၤယၤအကပၤန့ၣ်ဘၣ်နီၤ အဝဲလဲၤတ့လီၤဝဲဒၣ်သ့ၣ်လၣ်ဖိသ့ၣ်တဖၣ် အါမးသ့ၣ်အထူၣ်ဖိဒီးသ့ၣ်လၣ်ဖိသ့ၣ်တဖၣ် လၢခံတသီန့ၣ် ဆူန့ၣ်ပၢၢ်လီၤတဘျီဃီန့ၣ် အဝဲမၢပှၤအီၣ်လီၤပဲတြီ ပှၤအီၣ်လီၤပဲတြီအတြဲၤဖိတဘျီဃီန့ၣ် တြဲၤဖိတဘျီဃီန့ၣ် အဝဲကွၢ်လီၤန့ၣ် ဟဲ အဝဲ အမဲာ်ဖိဟဲကပီၤထီၣ်, ဖဲအဝဲကွၢ်လီၤလၢတၢ်ချၢဒီး အမဲာ်ဖိဟဲကပီၤထီၣ်ဒီး အသးဖိစ့ၢ်ကီးန့ၣ် ဟဲဖှံထီၣ်ဝဲဒၣ်တစဲး, အိၣ် သ့ၣ်လၣ်ဖိအိၣ်တ့ၢ်တဘ့ၣ်န့ၣ် အခဲအံၤန့ၣ် တလီၤရှူလၢၤဘၣ် သ့ၣ်လၣ်ဖိသ့ၣ်တဖၣ်ဟဲလါလီၤအါကံလီၤနီၤ. ဖဲန့ၣ်န့ၣ် အဝဲထံၣ်ဝဲဒၣ်ဒီး အသးဖိသ့ၣ်တဖၣ်ဟဲက့ၤ ပကတဲလဲၣ် ရွှင်လန်းလာတယ်ပေါ့နော် ကဲလီၤအသးဒ်န့ၣ် ဖဲန့ၣ်အဆၢကတီၢ်န့ၣ် အဝဲအတၢ်အိၣ်ဆူၣ်အိၣ်ချ့န့ၣ် ဟဲက့ၤဂ့ၤထီၣ်တဆီတဆီဘၣ်. အဝဲန့ၣ်လၢ psychology နည်းပညာအရန့ၣ် ပှၤသူ so အဃိဒီး ပမ့ၢ်ကွၢ်န့ၣ် ဆူန့ၣ် အဝဲကွၢ်လီၤတၢ်လၢတၢ်ချၢလီၤ အီသ့ၣ်လၣ်လီၤ. သ့ၣ်လၣ်အံၤန့ၣ် အဆၢကတီၢ်မ့ၢ်ဘၣ်န့ၣ် ကလီၤညွံၣ်လီၤ ကလီၤဘဲလီၤ ဒီး ကလီၤရှူလီၤ. အဝဲမ့ၢ်ဘၣ်အသးဒ်န့ၣ်ဝံၤလံ. ဘၣ်ဆၣ်သနာ်က့န့ၣ် အမဲာ်ချံအတၢ်ထံၣ်အတၢ်ကွၢ်န့ၣ် အဝဲတပာ်အသးဒ်န့ၣ်ဘၣ်. က့ၤစိာ်ထီၣ်ဆူအသးညါပူၤဒီး က့ၤဆှၢလီၤဆူအသးဒီးကဲထီၣ် တၢ်ကီတၢ်ခဲလၢအဝဲအတၢ်အိၣ်ဆူၣ်အိၣ်ချ့အဂီၢ်စ့ၢ်ကီးန့ၣ်အဃိဒီး တၢ်အဲၣ်ဖိသ့ၣ်ဧၢ, တဟါညါအံၤန့ၣ် king ဖိတၢတဖျၢၣ်န့ၣ်မ့ၢ်ဝဲဒၣ် seeking နီၤ, ပမဲာ်ချံအတၢ်ထံၣ်ဖိန့ၣ် ပကကွၢ်တၢ်ဂ့ၤဂ့ၤဖိဒီး ပကကွၢ်တၢ်လိၤလိၤဖိန့ၣ်တက့ၢ်. ကဲ two ခံဖျၢၣ်တဖျၢၣ် king န့ၣ်တၢ်မနုၤလဲၣ်န့ၣ် thinking န့ၣ်နီၤ, thinking, thinking ပတၢ်ဆိကမိၣ်နီၤ, ပတၢ်ဆိကမိၣ်ဖိသ့ၣ်တဖၣ်. ကဲ ပမဲာ်ချံတၢ်ထံၣ်ဝံၤလံ, စီၤပၤ စီၤဒၤဝံး ထံၣ်ဝံၤလံ, အီ မ့ၢ်ပှၤလုၢ်ထံ, မ့ၢ်ပှၤလုၢ်ထံလီၤ ဝံၤလီၤဘၣ်, အတၢ်ထံၣ်န့ၣ် အတၢ်မ့ၢ်ပာ်တ့ၢ်ဖဲန့ၣ်ဝံၤလံ. ဘၣ်ဆၣ်သနာ်က့န့ၣ် အတၢ်ထံၣ်တခါအံၤန့ၣ် ဟဲက့ၤဆှၢအီၤဆူလဲၣ်န့ၣ် ဟဲက့ၤဆှၢဆူသးအတၢ်ဆိကမိၣ်ပူၤ တဘျီဃီန့ၣ် တုၤဒၣ်လဲာ် အဝဲန့ၣ် သူၣ်လီၤသးကွံဝဲဒၣ် ပိာ်မုၣ်တဂၤအံၤန့ၣ်လီၤ. ဒ်သိးစုတဂၤစ့ၢ်ကီးန့ၣ်လီၤ. စုစ့ၢ်ကီးန့ၣ် အသ့ၣ်လၣ်ဖိန့ၣ်လီၤရှူန့ၣ် အတၢ်ထံၣ်ဖိန့ၣ်ပာ်ထဲန့ၣ်ဝံၤလီၤ. ဘၣ်ဆၣ်သနာ်က့န့ၣ် အဝဲဟဲက့ၤဆှၢဆူအသးညါဒီး ဆိကမိၣ်တၢ် တၢ်အံၤန့ၣ် သ့ၣ်လၣ်မံလၢာ်ဒီး ယဲစ့ၢ်ကီးန့ၣ် ယသးသမူကလီၤမၢ်လီၤ. ဆှၢအီၤဆူတၢ်တဂ့ၤ. အဃိဒီး နးနးယၤယၤ လၢပတၢ်အိၣ်မူန့ၣ် တၢ်လၢပထံၣ်ပကွၢ်မံဝံၤန့ၣ် တၢ်လၢအဂ့ၤန့ၣ် ပကဟံးန့ၢ်, ဒီးတၢ်လၢအတဂ့ၤန့ၣ် ပကပာ်တ့ၢ်အီၤ. ဒီးအဝဲန့ၣ်မး ပတၢ်ဆိကမိၣ်သ့ၣ်တဖၣ် ကဆှၢပှၤအဂ့ၤကတၢၢ်န့ၣ်လီၤ. အဃိဒီး စီၤပၤတဂၤအံၤ အတၢ်ဆိကမိၣ်လဲၤဆှၢအီၤတုၤဒၣ်လဲာ် အဝဲသူၣ်လီၤသးကွံတ့ၢ်ဝဲဒၣ်န့ၣ်လီၤ. ခံခါတခါ king ဖိလၢပကဘၣ်ဆိကမိၣ်န့ၣ် thinking န့ၣ်လီၤ. ခံခါတခါ king ဖိလၢပကဘၣ်ဆိကမိၣ်န့ၣ် thinking န့ၣ်လီၤ. လၢခံသၢခါတခါန့ၣ်လီၤ. သၢခါတခါ king န့ၣ် မ့ၢ်တၢ်မနုၤလဲၣ်န့ၣ် speaking န့ၣ်, S P E A K I N G, speaking နီၤ, ပတၢ်စံးတၢ်ကတိၤဖိန့ၣ်လီၤ. ပကဘၣ်ပာ်သူၣ်ပာ်သး, ပကဘၣ်ပလီၢ် king ဖိတခါအံၤစ့ၢ်ကီးန့ၣ်လီၤ. King အဝဲအံၤစ့ၢ်ကီးန့ၣ် ဆှၢတၢ်သ့ချ့အါကံလီၤ. အဒိၣ်ကတၢၢ်န့ၣ် ပဝဲပိာ်မုၣ်ပိာ်မၢၤသ့ၣ်တဖၣ်နီၤ, တၢ်ဖဲမုၢ်ကၢၢ်န့ၣ် ယဆ့ၣ်နီၤလၢ ပသရၣ်မုၣ်ဟဲဆၢအဟံၣ်ဒီး တံသရၣ်ညိၣ်ထူနီၤ, တံသရၣ်ဟဲဟ့ၣ်မၤဘူၣ် Judson University အဂီၢ် ဒီးဟဲကတိၤသကိးတၢ်ဒီးယၤ, ဖဲန့ၣ်တံသရၣ်တဲတၢ်မနုၤလဲၣ်န့ၣ် ဖုသရၣ်ဒိၣ်မူလၢၢ် ဖဲအဝဲသ့ၣ်ထီၣ်လံာ်စီဆှံကၠိအခါန့ၣ် ဖုသရၣ်ဒိၣ်မူလၢၢ်တဲဝဲဒၣ်တၢ်ကတိၤဖိန့ၣ် တၢ်လၢပိာ်ခွါသ့ၣ်တဖၣ်န့ၣ် အနၢ်ဟူတၢ်န့ၣ် ထၢနုာ်လၢအနၢ်ဖဲအံၤ ဒီးက့ၤဟးထီၣ်လၢအနၢ်ဖဲအံၤတခီ, တၢ်လၢပိာ်ခွါန့ၣ်, ဘၣ်ဆၣ်သနာ်က့န့ၣ် မ့မ့ၢ်ပိာ်မုၣ်သ့ၣ်တဖၣ်န့ၣ် တၢ်လၢအနၢ်ဟူတၢ်ဖဲအံၤန့ၣ် ထၢနုာ်ဖဲအံၤဝံၤဒီး က့ၤဟးထီၣ်ဖဲအံၤ, က့ၤဟးထီၣ်လၢအထးခိၣ်. ဖုသရၣ်ဒိၣ်မူလၢၢ် ယသ့ကၢ်အံၤလီၤ. အဝဲသ့ၣ်စ့ၢ်ကီးန့ၣ် ဘၣ်သူၣ်ဘၣ်သးတၢ်ကတိၤဖိဝဲန့ၣ် ဖဲန့ၣ် တံသရၣ်ကတိၤ ပဆ့ၣ်နီၤကတိၤသကိးတၢ်ဒီးတဲဝဲဒၣ်န့ၣ်ဘၣ်, ယသးညါန့ၣ် ယဘၣ်သူၣ်ဘၣ်သးဒိၣ်နီၢ်မးလီၤ. ပဝဲပိာ်မုၣ်ပိာ်မၢၤသ့ၣ်တဖၣ်န့ၣ် အါတက့ၢ်ဘၣ် ပတဆိကမိၣ်တၢ်အါအါဘၣ်. တၢ်ဂ့ၢ်တခါန့ၣ်နီၤ, မ့ၢ်ဧါ, ကြၢးဝဲဘၣ်ဝဲကစီဒီဧါ, ပတၢ်ကတိၤတခါန့ၣ် ကမၤဘၣ်ဒိဘၣ်ထံးပှၤဧါ, ပတၢ်ကတိၤဖိတဘီန့ၣ် ကဟ့ၣ်ဂံၢ်ဟ့ၣ်ဘါပှၤန့ၣ် ပတဆိကမိၣ်ဘၣ်နီၤ. ပသ့ၣ်ညါတဘျီဃီန့ၣ် ပြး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  ဆို ပလဲၤတဲလီၤတဘျီဃီလီၤနီၤ. အဝဲန့ၣ်ပဝဲပိာ်မုၣ်ပိာ်မၢၤသ့ၣ်တဖၣ်ဘၣ်အါတက့ၢ်န့ၣ်, အဃိဒီးအလီၢ်အိၣ်လၢ ပကပာ်သူၣ်ပာ်သးလၢပတၢ်စံးတၢ်ကတိၤဖိသ့ၣ်တဖၣ်နီၤ. ပတၢ်ကတိၤန့ၣ် မ်ကမ့ၢ် မ်ယထးခိၣ်အတၢ်ကတိၤနီၤ. ပထးခိၣ်အတၢ်ကတိၤ, ဒီးပသးအတၢ်ဆိကမိၣ်န့ၣ် မ်ကမ့ၢ်တၢ်ဘၣ်ကစၢ်အသးအဂီၢ်န့ၣ် ပကဘၣ်အလီၢ်အိၣ်လၢပကဘၣ်ပလီၢ်စ့ၢ်ကီးန့ၣ်လီၤ. န့ၣ် လၢဒီးပမ့ၢ်ကွၢ်န့ၣ် လံာ်စီဆှံအပူၤစ့ၢ်ကီးန့ၣ်နီၤ, လၢပယီၤလံာ်စီဆှံန့ၣ်ဒုးနီၤ အဝဲန့ၣ်ကိးဝဲဒၣ်လၢက့ၤဟးစံးနီၤ, ဝံအၤလံၤၡါအပျဲၢ်, ဝံအၤလံၤၡါအပျဲၢ်, ဂဃါစံးယၤန့ၣ်နီၤ လၢကညီကျိာ်န့ၣ်, အဝဲန့ၣ်ဖဲစီၤနၤမၢ်ဟဲ အဝဲအလိၤတဂ့ၤန့ၣ် အဝဲဟဲယါဘျါအသးလၢ ဝံအိၣ်အဆၢကတီၢ်န့ၣ် အဝဲဟဲစိာ်ဝဲဒၣ်တၢ်ဟ့ၣ်သ့ၣ်တဖၣ်, ဝံအီၤန့ၣ်တဟံးန့ၢ်တၢ်ဟ့ၣ်သ့ၣ်တဖၣ်ဘၣ်. ဘၣ်ဆၣ်သနာ်က့န့ၣ် ဂဃါစံးန့ၣ် အဝဲန့ၣ် သူၣ်လီၤသးကွံဝဲဒၣ်, သူၣ်လီၤသးကွံဝဲဒၣ်တဘျီဃီန့ၣ် အဝဲကူၣ်ထီၣ်ဖးလီၤဝဲဒၣ်, ဖဲအထံၣ်တဘျီဃီန့ၣ် အဝဲန့ၣ်လီၤ. အတၢ်ထံၣ်တဘျီဃီန့ၣ် ဆှၢအီၤဆူတၢ်သူၣ်လီၤသးကွံ, ဆှၢအီၤဆူတၢ်သူၣ်လီၤသးကွံဒီး အဝဲအသးဆိကမိၣ်လၢသးသးလီၤသးလီၤဒီး သးကဘၣ်ဒိးန့ၢ်အဂီၢ်န့ၣ် အဝဲကူၣ်ထီၣ်ဖးလီၤဝဲဒၣ်လီၤ. စီၤမံဘၣ်တဲလၢအဖုၣ်န့ၣ် ဖဲစီၤနၤမၢ်နီၤ, ဖဲစီၤနၤမၢ်က့ၤအဆၢကတီၢ်န့ၣ် သုးခိၣ်က့ၤအဆၢကတီၢ်န့ၣ် အဝဲလဲၤဃ့ၢ်ပိာ်ဝဲဒၣ်လီၤ. လဲၤဃ့ၢ်ပိာ်ဝဲဒၣ်သုးခိၣ်အခံဒီး လဲၤတဲဝဲဒၣ်နီၤ, ဝံန့ၣ်နီၤ အပှၤတမှံၤဟဲဝဲဒၣ်အဃိသတးဒီး ဝံမၢယဟဲဟံးန့ၢ် တၢ်သ့ၣ်တဖၣ်အံၤ ဆိုဖဲန့ၣ်န့ၣ် အဝဲဃ့ဝဲဒၣ်လီၤနီၤ. အဝဲဃ့ဝဲဒၣ်ဒီးဖဲန့ၣ် သုးခိၣ်အီၤန့ၣ် ဟ့ၣ်လီၤဝဲဒၣ်, ဟ့ၣ်လီၤဝဲဒၣ်တၢ်ဟ့ၣ်သ့ၣ်တဖၣ်, ဒီးအဝဲဟဲက့ၤစိာ်ဝဲဒၣ်, ဟဲက့ၤစိာ်ဝဲဒၣ်ဒီးစံးပာ်ခူသူၣ်ဝဲဒၣ်လီၤ. စီၤဖဲန့ၣ်န့ၣ် ပထံၣ်ဘၣ်လၢ အမဲာ်ချံအတၢ်ထံၣ်ဖိန့ၣ် ဆှၢအီၤဆူသးတၢ်ဆိကမိၣ်လၢသူၣ်လီၤသးကွံ, တဘျီဃီန့ၣ် ထးခိၣ်စ့ၢ်ကီးန့ၣ် ပိာ်ထွဲဝဲဒၣ်လီၤနီၤ. ထးခိၣ်စ့ၢ်ကီးန့ၣ် တၢ်ကတိၤတတီတလိၤနီၤ, လၢတၢ်တမ့ၢ်တတီအပူၤန့ၣ်, လၢတၢ်တတီတလိၤအပူၤန့ၣ် လဲၤဃ့ဝဲဒၣ်, လဲၤစံးဝဲဒၣ်တၢ်ကတိၤတတီတလိၤအဃိဒီး တၢ်အဲၣ်ဖိသ့ၣ်ဧၢ, မုၢ်တနံၤန့ၣ် ပကဆိကမိၣ်လီၤက့ၤပသးလၢပတၢ်စံးတၢ်ကတိၤဖိသ့ၣ်တဖၣ်, ဂဃါစံးစီၤခီဖျိလၢအဝဲအတၢ်စံးကတိၤလၢ ပတဲလဲၣ်, တမ့ၢ်တၢ်အဘၣ်ဘၣ်, အဝဲတမ့ၢ်ကတိၤတၢ်အဘၣ်ဘၣ် လၢတၢ်သူၣ်လီသးကွံလၢဃ့တၢ်အဃိသတးဒီး လၢခံကတၢၢ်အဝဲကဲလီၤဒ်လဲၣ်န့ၣ် အဝဲ သုးခိၣ်အတၢ်ဆါန့ၣ် အဝဲဒိးန့ၢ်ဝဲဒၣ်ခဲလၢာ်လီၤ. တမ့ၢ်ထဲလၢအဝဲတဂၤဘၣ်, ပလီၢ်ပသး, တမ့ၢ်ထဲလၢအဝဲတဂၤဘၣ်, အဝဲဒီး သားစဉ်မြေးဆက်, အဝဲဒီးစၢၤသွဲၣ်ခဲလၢာ်. ဂဃါစံ ခီဖျိလၢအဝဲအတၢ်သူၣ်လီသးကွံဒီးတၢ်ကတိၤကဘျံးကဘျၣ်အဃိသတးဒီး အဝဲဒိးန့ၢ်ဘၣ်ဝဲဒၣ် လိၤတဂ့ၤတၢ်ဆါအံၤန့ၣ် တမ့ၢ်ထဲလၢအဝဲဘၣ်တူၢ်တဂၤဘၣ်, မ့မ့ၢ်တခီန့ၣ် စၢၤသွဲၣ်ဘၣ်တူၢ်ဝဲလီၤ. ဒီးမုၢ်ဟါနၣ်ရံၣ်ဆၢကတီၢ်အံၤ ပကဘၣ်ပာ်သူၣ်ပာ်သးလၢပတၢ်ကတိၤဖိ, ကစၢ်ယွၤန့ၣ်သးလီၤ, ယွၤလၢပဘါအီၤန့ၣ် မ့ၢ်ယွၤလၢအစီအဆှံအဃိသတးဒီး အဝဲသးလီၤတၢ်စီဆှံလီၤ. ပမ့ၢ်ကတိၤကဘျံးကဘျၣ်န့ၣ် အဝဲတအဲၣ်ဒိးဝဲဘၣ်. အဃိဒီးတၢ်အၢတၢ်သီန့ၣ် ပမ့ၢ်ကတိၤကဘျံးကဘျၣ်န့ၣ် ပမ့ၢ်ကတိၤတၢ်အၢတၢ်သီန့ၣ် တၢ်အၢသ့ၣ်တဖၣ်န့ၣ် ကက့ၤဘၣ်ဒိဆါက့ၤပှၤန့ၣ် အလီၢ်အိၣ်လၢပကပာ်သူၣ်ပာ်သးစ့ၢ်ကီးန့ၣ်လီၤ. လၢခံလွံၢ်ခါတခါ, လွံၢ်ခါတခါန့ၣ် မ့ၢ်တၢ်မနုၤလဲၣ်န့ၣ် WALKING, walking, walking န့ၣ် ပတၢ်ဟး ပခီၣ်ခါ, ပခါထီၣ်ပခီၣ်ဖိသ့ၣ်တဖၣ်နီၤ ခြေလှမ်းလေးတွေ, ပတၢ်လဲၤကျဲ, အလီၢ်အိၣ်လၢပကဘၣ်ပာ်သူၣ်ပာ်သးပတၢ်လဲၤကျဲနီၤ. လံာ်ကတိၤဒိစံးဘၣ်ပှၤလၢ ကတိၤဒိအဆၢဒိၣ် 4 ဆၢဖိ 26 န့ၣ်နီၤ, ကွၢ်ဆိကမိၣ်နခီၣ်အကျဲ, ဒ်သိးနကျဲဧိၤကပူၤဧိၤခဲလၢာ် ကအိၣ်ဂၢၢ်ကျၢၤတက့ၢ်. ဆူထွဲမ့ၢ်ဂ့ၤ, ဆူစ့ၣ်မ့ၢ်ဂ့ၤ, ဃၣ်နသးတဂ့ၤ. သူၣ်ကွံာ်နခီၣ်လၢတၢ်အၢအအိၣ်တက့ၢ်. ကစၢ်ယွၤအဲၣ်ဒိးလၢပကသူၣ်ကွံာ်ပခီၣ်လၢတၢ်အၢအအိၣ်လီၤ. ပသုတလဲၤဆူတၢ်အၢအအိၣ်, လၢပအိၣ်လၢ ဝ့ၢ်န့ၣ်နီၤ, သးစၢ်ဖိတဂၤ, သးစၢ်ဖိတဂၤန့ၣ် ဖဲစံးအံၤဝံၤအဆၢကတီၢ်န့ၣ်, စံးအံၤဝံၤအဆၢကတီၢ်န့ၣ် သးစၢ်ဖိတဂၤဟဲတုၤလၢသရၣ်မုၣ်အိၣ်, ဒီးပကတိၤသကိးတၢ်, ကတိၤသကိးတၢ်ဒီး အဝဲတဲဒ်လဲၣ်န့ၣ်, သရၣ်မုၣ်အိၣ်ဒီး အခီၣ်ထံးခါန့ၣ်ဒီး သးတဆိကမိၣ်သးသးလၢသးကဟဲလၢတၢ်ဘါယွၤသရိာ်ဘၣ်ဒီး, သးကဟဲလၢတၢ်ဘါယွၤသရိာ်ဘၣ်ဒီး သးကလဲၤဆူတၢ်လီၢ်တတီၤဒီး, အဝဲဆ့ပာ်စၢၤလၢအသကိးတဆၢ လၢကလဲၤဆ့ၣ်နီၤလၢလၢ်ဖးထံအကျါ, ကလဲၤကွၢ်ဘောလုံးပွဲ, အဝဲဆ့ပာ်စၢၤအသးဒ်န့ၣ်ဒီး, ဘၣ်ဆၣ်သနာ်က့န့ၣ် ဖဲအဝဲ လဲၤလၢလၢ်ဖးထံအကျါလီၤ. ဖဲအလဲၤလၢလၢ်ဖးထံအကျါအဆၢကတီၢ်န့ၣ် ဖဲကျါဘၢၣ်အကဝီၤ အဘၢၣ်ကဝီၤဖိန့ၣ်န့ၣ် ပှၤအိၣ်အါကံလီၤဒီး ပှၤဂီၢ်မုၢ်သ့ၣ်တဖၣ်အိၣ်အါမးဒီး ဟဲဖဲန့ၣ်န့ၣ် အဝဲဆိကမိၣ်ဟဲ တၢ်ဂ့ၢ်ဘၣ်မနုၤလဲၣ်သ့ၣ်ညါအီၤ အဝဲကွၢ်လၢတၢ်လီၢ်အယံၤ, တလဲၤသူၣ်ဘူးအသးဖဲန့ၣ်ဧိၤ, ဒီးကွၢ်လၢတၢ်လီၢ်အယံၤဒီး ဟဲဘၣ်မနုၤလဲၣ် အဝဲသံကွၢ်သံကွၢ်ဒီး ဖဲန့ၣ်အဆၢကတီၢ်န့ၣ် ဘၣ်မနုၤလဲၣ်န့ၣ် ပှၤဟးဖီၣ်သးစၢ်သ့ၣ်တဖၣ်လၢသူဝဲဒၣ်ကသံၣ်သ့ၣ်တဖၣ်, သးစၢ်သ့ၣ်တဖၣ်လၢသူဝဲဒၣ်ကသံၣ်ဒီး ဖဲန့ၣ်အဆၢကတီၢ်န့ၣ် ပှၤဟးဖီၣ်ဖဲန့ၣ်ဖဲန့ၣ်ဒီး ပှၤစူးဖှိၣ်ဒိဖှိၣ်လီၤကၢအသးဖဲန့ၣ်တၢ်လီၤ. ဖဲန့ၣ်ဒီးသးစၢ်ဖိန့ၣ် အဝဲမၤတၢ်မနုၤလဲၣ်န့ၣ်နီၤ, အဝဲတိာ်ပာ်အသးလၢအဝဲကလဲၤဆူတၢ်လီၢ် လၢ်ဖးထံအကျါလီၤန့ၣ် တလဲၤလၢၤဘၣ်, တလဲၤဒီး အဝဲကွၢ်လီၤတၢ်ဆၢကတီၢ်ဒီး အိ စံးအံၤဘူးထီၣ်လံ, မ့ၢ်လၢစံးအံၤအဆၢကတီၢ်လီၤ, ယကလဲၤလၢတၢ်ဘါသရိာ်လီၤန့ၣ် အဝဲဟဲက့ၤတုၤဝဲဒၣ်လၢတၢ်ဘါသရိာ်ဒီး အဝဲတဲဝဲဒၣ် သရၣ်မုၣ်ဧၢဒီး နီၢ်နီၢ်ကီၢ်ကီၢ်န့ၣ် ယတၢ်ဆိကမိၣ်န့ၣ်နီၤ အဝဲကူၣ်ထီၣ်ဖးလီၤလၢကလဲၤလၢတၢ်လီၢ်တတီၤလီၤ. ဘၣ်ဆၣ်သနာ်က့န့ၣ်ဒီး ကစၢ်ယွၤဟဲက့ၤကွဲက့ၤယၤဆူအံၤဒီး ယစံးဘျုးဒီး မ့တမ့ၢ်န့ၣ် ယမ့ၢ်လဲၤတုၤဆိပာ်စၢၤဒီး ယမ့ၢ်လဲၤဆ့ၣ်နီၤဖဲန့ၣ်န့ၣ်ဒီး ပှၤမ့ၢ်ဟးထဲးသးစၢ်သ့ၣ်တဖၣ်န့ၣ် သးစ့ၢ်ကီးန့ၣ် ဘၣ်သ့ၣ်သ့ၣ် ပှၤသးကပာ်ထွဲဘၣ်နီၤ, ဘၣ်ဆၣ်ပှၤဟဲကိးခဲလၢာ်ခဲဆ့ဒီး ပှၤစဲးမံဝံၤမး ပှၤက့ၤပျဲလီၤဘၣ်နီၤ, ပှၤမ့ၢ်ထံၣ်လၢတၢ်ကမၤတအိၣ်ဘၣ်န့ၣ် ပှၤက့ၤပျဲလီၤစ့ၢ်ဒီး ဘၣ်သ့ၣ်သ့ၣ်ယကပာ်ထွဲဒီးနီၤ, မ့ၢ်လၢယဟဲစဲၤခံဒီးနီၤ ကစၢ်ယွၤ ဒုးထံၣ်သ့ၣ်ညါတၢ်ဂ့ၢ်သ့ၣ်တဖၣ်ဒ်အံၤအဃိစ့ၢ်ဒီး ကစၢ်ယွၤက့ၤကွဲက့ၤယၤဆူသရိာ်ဒီးစ့ၢ်ဒီး သးစံးဘျုးကစၢ်ယွၤ. အဃိဒီး သူၣ်ဘီၣ်သးစၢ်သ့ၣ်တဖၣ် ဒ်သိးဂၢၤဃါစံးနီၤ, ဂၢၤဃါစံး အဝဲထံၣ်ဝဲဒၣ် သူၣ်လီသးကွံဝဲဒၣ် ဆိကမိၣ်ဝဲဒၣ်, ဒီးလၢဒ်အတၢ်ဆိကမိၣ်အထံးန့ၣ်ဒ် ဆိကမိၣ်သ့ဝဲဒၣ်လီၤ. အိ တၢ်တခါအံၤ ယသးလီၤဒိၣ်မးလီၤ. အဝဲအံၤအိၣ်လီၤ ယကၢ်အီၤ ဆိကမိၣ်သ့ဝဲဒၣ်ဒံး. ဘၣ်ဆၣ်သနာ်က့န့ၣ် ဒ်ဆိကမိၣ်အသိးန့ၣ် ဘၣ်မနုၤလဲၣ်, အခီၣ်ခါန့ၣ် လဲၤဃ့ၢ်ဝဲဒၣ်တဘျီဃီလီၤ. အဝဲလဲၤဃ့ၢ်ဆူ စီၤနၤအမၣ်အိၣ်နီၤ, လဲၤဃ့ၢ်ဆူစီၤနၤအမၣ်သုးခိၣ်အိၣ်ဒီး လဲၤဃ့ဝဲဒၣ်. ခိးခါဆှၢအီၤဆူတၢ်အၢတၢ်သီအအိၣ်. အဃိဒီး သူၣ်ဘီၣ်သးစၢ်သ့ၣ်ဧိၤ, တၢ်အဲၣ်ဖိသ့ၣ်ဧိၤ, လွံၢ်ခါတခါ king ဖိလၢသုကဘၣ်ပာ်သူၣ်ပာ်သးန့ၣ် walking နီၢ် သုခိးခါဖိန့ၣ် အဆၢကတီၢ်ဘၣ်န့ၣ် တၢ်လၢသရိာ်သုကဘၣ်ဟဲန့ၣ် ဟဲဝဲဒၣ်ဆူသရိာ်, နီၢ် လဲၤဝဲဒၣ်လၢတၢ်လီၢ်လၢအဂ့ၤ, တၢ်လီၢ်လၢအတဂ့ၤန့ၣ် သုမ့ၢ်အဲၣ်ဒိးလဲၤန့ၣ် ဝံသးစူၤ ဆိကမိၣ်ဒီးက့ၤ ဃၣ်က့ၤသုသးအဆိလၢအချ့တက့ၢ်. လၢခံကတၢၢ် king ဖိယဲၢ်ဖျၢၣ်တဖျၢၣ်န့ၣ်လီၤ. လၢခံကတၢၢ် king ဖိယဲၢ်ဖျၢၣ်တဖျၢၣ်န့ၣ် မ့ၢ်တၢ်မနုၤလဲၣ်. WORKING, working နီၢ်, WORKING, working, working န့ၣ်မ့ၢ်ဒၣ် တၢ်ဖံးတၢ်မၤလီၤ. တၢ်အိၣ်မူလီၤ. ပတၢ်အိၣ်မူအိၣ်ဂဲၤ ပ action ဖိသ့ၣ်တဖၣ်လီၤနီၢ်. စရီကိလါအတၢ်ကတိၤဖိစံးဝဲဒၣ် action speaks louder than word နီၢ်. စရီ ပတၢ်ဟူးတၢ်ဂဲၤ ပတၢ်ဖံးတၢ်မၤ ပတၢ်အိၣ်မူ ပတၢ်စံးတၢ်ကတိၤခဲလၢာ်ခဲဆ့န့ၣ် ကတိၤတၢ်နါန့ၢ်ဒံး ပ action န့ၣ် ပ action န့ၣ် ကတိၤတၢ်နါန့ၢ်ဒံးပတၢ်ကတိၤဒံးနီၢ်. နတဲ နအဲၣ်ပှၤထဲလဲၣ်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 သနာ်က့န့ၣ် နမ့ၢ်တမူထွဲမၤထွဲန့ၣ် အဝဲန့ၣ်မ့ၢ်ဒၣ်တၢ်ကလီကလီလီၤ. တဘျီန့ၣ်သရၣ်တဂၤန့ၣ် အဝဲလဲၤမၤတၢ်လၢ လဲၤမၤ လဲၤစိာ်တၢ်သးခုကစီၣ်တၢ်ဖံးတၢ်မၤလၢပှၤအိၣ်လၢ ပှၤလိၤတဂ့ၤ, ပှၤအိၣ်လၢပှၤလိၤတဂ့ၤအလီၢ်, ဒီးအဝဲလဲၤမၤ သာသနာလၢမယန်းကျောင်းဖဲန့ၣ်, ဖဲန့ၣ်အဆၢကတီၢ်န့ၣ် အဝဲလဲၤမၤတၢ်သးခုကစီၣ်တၢ်မၤသနာ်က့န့ၣ် အဝဲပျံၤဝဲဒၣ်, ပျံၤဝဲဒၣ်တၢ်ဆါဝဲန့ၣ်, ပျံၤဝဲဒၣ်တၢ်ဆါဝဲန့ၣ်အဃိသတးဒီး အပှၤဂီၢ်မုၢ်, အပှၤဂီၢ်မုၢ်န့ၣ်မ့ၢ်ဒၣ်ပှၤလၢအတၢ်ဆါအဝဲန့ၣ်သ့ၣ်တဖၣ်လီၤ. အဝဲတဟံးစုကွၢ်မဲာ်ဘၣ်, လုံးဝ အဝဲတနှုတ်ဆက်ဘၣ်, တဟံးစုကွၢ်မဲာ်ဘၣ်. အဝဲသ့ၣ် တလဲၤအိၣ်သကိးပှၤဟံၣ်ဘၣ်. အဝဲတ ပကတဲလဲၣ် home visiting သ့ၣ်တဖၣ်လၢအဝဲတမၤအိၣ်, ဒီးတၢ်အီၣ်သကိးအီသကိးလၢအဝဲတမၤအိၣ်, အဝဲအိၣ်ဒၣ်လၢပှၤပာ်အီၤအလီၢ်ဖိ, ဒီးမုၢ်နံၤဒိၣ်န့ၣ် အဝဲသ့ၣ်အိၣ်ဒီးတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဖိ, တၢ်ဘါတၢ်ရဲၣ်တၢ်ကျဲၤမ့ၢ်ဝံၤဒီး အဝဲက့ၤဆူအအိၣ်ဆိးအလီၢ်ဖိ, ဒ်န့ၣ်လီၤ. အဝဲမၤတၢ်ဒ်န့ၣ်လီၤ. တနံၤ တၢ်မူထီၣ်ဂဲၤထီၣ်မနုၤမးတအိၣ်ဘၣ်, ခံနံၤ တၢ်မူထီၣ်ဂဲၤထီၣ်မနုၤမးတအိၣ်ဘၣ်. ဖဲန့ၣ်န့ၣ် သရၣ်န့ၣ်ဆိကမိၣ်ဝဲဒၣ် ထီဘိန့ၣ် ယဟ့ၣ်တၢ်ကစီၣ်လၢပကဘၣ်အဲၣ်လိာ်ကွံလိာ်သကိးပသး, ပကဘၣ်မၤစၢၤလိာ်သကိးပသး, ပကဘၣ်အံးထွဲကွၢ်ထွဲလိာ်သကိးပသး, ဘၣ်ဆၣ်သနာ်က့န့ၣ် ပှၤသ့ၣ်တဖၣ်အံၤအတၢ်အိၣ်မူ တဆီတလဲအါအါဘၣ်, ဒီးတလီၤဆီဘၣ်, အဝဲထံၣ်ဝဲဒၣ်ဒ်န့ၣ်. လၢခံကတၢၢ်န့ၣ် အဝဲက့ၤဆိကမိၣ်လီၤက့ၤအသးဒီး အဝဲသ့ၣ်ညါဒ်လဲၣ်န့ၣ် အိ ယဲန့ၣ် အိၣ်ဒၣ်ထဲ words လီၤ, only words လီၤ. အိၣ်ဒၣ်တၢ်စံးတၢ်ကတိၤလၢ အဲၣ်လိာ်သုသး အဲၣ်လိာ်သုသး အဲၣ်လိာ်သုသး, ယတဲဒၣ်လၢယတၢ်ကတိၤယထးခိၣ်လီၤ. ဘၣ်ဆၣ်သနာ်က့န့ၣ် action ဂီၢ်တပာ်အိၣ်, ယတမူထွဲမၤထွဲဒ်ယတၢ်ကစီၣ်အသိးဘၣ်. အဃိသတးဒီး အိ စးထီၣ်လၢမုၢ်တနံၤအံၤန့ၣ် ယကဘၣ်ဆီတလဲလီၤ. သရၣ်အနီၢ်ကစၢ်ဒၣ်ဝဲန့ၣ် အဝဲပာ်လီၤအသးဒ်န့ၣ်ဒီးမး လၢခံန့ၣ် အဝဲ home visiting လၢ ပှၤဆါသ့ၣ်တဖၣ်အဟံၣ်စ့ၢ်ကီးန့ၣ် အဝဲလဲၤဝဲဒၣ်, ဒီးဟံးစုကွၢ်မဲာ်ဝဲဒၣ်, ဒီးရ့ဒီးအဝဲသ့ၣ်, ဒီးတၢ်မၤစၢၤမ့ၢ်အိၣ်န့ၣ် လဲၤမၤစၢၤ, ဒီးအဝဲစ့ၢ်ကီးန့ၣ် အဝဲတၢ်မၤစၢၤမ့ၢ်လိၣ်န့ၣ် ပှၤဟဲမၤစၢၤအီၤ. ခီဖျိလၢအဝဲမၤထွဲဝဲဒၣ်ဒ်န့ၣ်အဃိသတးဒီး လၢခံကတၢၢ်န့ၣ်နီၤ, အတၢ် တဲလၢအတၢ်ဖံးတၢ်မၤန့ၣ် ဟဲဒိၣ်ထီၣ်ဝဲဒၣ်တဆီဘၣ်တဆီ, ဒီး တၢ်အဲၣ်သ့ၣ်တဖၣ်န့ၣ်နီၤ ဟဲဖျါလီၤက့ၤအသးဝဲဒၣ်စ့ၢ်ကီးန့ၣ်လီၤ. အဃိဒီး ပထံၣ်ဘၣ်လၢ ပတၢ်အိၣ်မူအပူၤန့ၣ် ပ action န့ၣ်နီၤ အဝဲန့ၣ်ကတိၤတၢ်ဒိၣ်န့ၢ်ဒံး ပတၢ်စံးတၢ်ကတိၤန့ၣ်လီၤ. လၢလံာ်မးသဲအဆၢဒိၣ် 5 အဆၢဖိ 16 န့ၣ်နီၤ, သုတၢ်ကပီၤန့ၣ် ဒုးကပီၤထီၣ်အီၤလၢပှၤကညီအမဲာ်ညါ, ဒ်သိးအကထံၣ်ဘၣ်သုတၢ်မၤဂ့ၤ, ဒီးတၢ်စံးထီၣ်ပတြၢၤသုပၢ်အိၣ်လၢမူခိၣ်န့ၣ်တက့ၢ်. လၢပတၢ်အိၣ်မူ, ပမ့ၢ်အိၣ်မူဃံဃံလၤလၤ, ပမ့ၢ်အိၣ်မူအဂ့ၤကတၢၢ်, မူထွဲမၤထွဲဝဲဒၣ်အဂ့ၤကတၢၢ်န့ၣ်, လၢခံကတၢၢ်န့ၣ် ပှၤကဘၣ်တၢ်စံးထီၣ်ပတြၢၤန့ၣ်မ့ၢ်ဝဲဒၣ် ပပၢ်အိၣ်လၢမူခိၣ်န့ၣ်လီၤ. အဃိဒီးမုၢ်ဟါနၣ်ရံၣ်ဆၢကတီၢ်အံၤန့ၣ် တၢ်မုၢ်အဲၣ်ဒိးဟ့ၣ်သု တၢ်ကစီၣ်ဖိ king ဖိယဲၢ်ဖျၢၣ်န့ၣ်လီၤ. ကဲ တၢ်အဲၣ်ဖိသ့ၣ်ဧၢ, ပသရၣ်ဒိၣ်တပာ်ဧိၤနီၤ, သရၣ်ဒိၣ်တပာ်ဧိၤ, သရၣ်မုၣ်သ့ၣ်တဖၣ်တပာ်ဧိၤနီၤ, တၢ်အဲၣ်ဖိသ့ၣ်ဧၢ, သရၣ်မုၣ်ဟ့ၣ်ပာ်ဆၢသု king ဖိယဲၢ်ဖျၢၣ်န့ၣ်လီၤ. ကဲ king တၢတခါန့ၣ်မနုၤလဲၣ်. ကဲ အဆ့ၣ်ဖိဒီးတဲဖးဒိၣ်ဒိၣ်ဖိ, king တၢတဖျၢၣ်န့ၣ်မနုၤလဲၣ်. Seeking နီၤ, ပတၢ် ပမဲာ်ချံအတၢ်ထံၣ်အတၢ်ကွၢ်ဖိ. ကဲ ခံခါတခါ king န့ၣ်မ့ၢ်တၢ်မနုၤလဲၣ်, ပကဘၣ်ပလီၢ်မနုၤလဲၣ်. Thinking ပတၢ်ဆိကမိၣ် king ဖိသ့ၣ်တဖၣ်နီၤ, king ဖိသ့ၣ်တဖၣ်. ကဲ သၢခါတခါ king ဖိန့ၣ်မ့ၢ်တၢ်မနုၤလဲၣ်. Speaking နီၤ, ပတၢ်စံးတၢ်ကတိၤဖိ, ပကဘၣ်ပလီၢ်ပသး, ပကဘၣ်ပာ်သူၣ်ပာ်သး. ကဲ လွံၢ်ခါတခါ king ဖိန့ၣ်မနုၤလဲၣ်. Walking နီၤ ပတၢ်ခိးခါနီၤ ပခိးခါလၢပလဲၤတၢ် ပကလဲၤဆူလဲၣ် ပခိးခါဖိသ့ၣ်တဖၣ် ကမ့ၢ်တၢ်မၤစၢၤအလီၢ်ဧါ, ကမ့ၢ်တၢ်တဂ့ၤအလီၢ်ဧါနီၤ, ကမ့ၢ်လၢသရိာ်စိမိဧါနီၤ, လီၢ်အိၣ်လၢပကပာ်သူၣ်ပာ်သး ကဲ ယဲၢ်ခါတခါ king ဖိန့ၣ်မနုၤလဲၣ် Working နီၤ ပတၢ်ဖံးတၢ်မၤနီၤ, ပကဘၣ် ပတၢ်ဟူးဂဲၤ ပတၢ်ဖံးမၤသ့ၣ်တဖၣ်အံၤန့ၣ် မ်ကမ့ၢ်တၢ်လၢအဂ့ၤနီၤ, မ်ကမ့ၢ်တၢ်မၤလၤကပီၤကစၢ်ယွၤအဂီၢ်န့ၣ်နီၤ, အလီၢ်အိၣ်လၢပကဘၣ်ပာ်သူၣ်ပာ်သးလီၤ. ကဲ လၢအကျါန့ၣ် သရၣ်မုၣ်ဃုထၢဝဲဒၣ်လံာ်စီဆှံအဆၢဖိအိၣ်ခံခါနီၤ, ပပှၤဘၢလီၢ်ဆ့ၣ်နီၤမမဖိဖးတ့ၢ်လံဝံၤလံ. ကဲ လံာ်စီဆှံဖိခံတီၤန့ၣ် မတၤဒိၣ်နီၢ်ဘၣ်လဲၣ်. ဝံသးစူၤပှၤလၢအဒိၣ်နီၢ်ဘၣ်န့ၣ် ကဂဲၤဆၢထၢၣ်ဖးန့ၣ် ခံတီၤလီၤလီၤ မ့ၢ်တဘၣ်သနာ်က့န့ၣ် တတီၤမ့ၢ်ဘၣ်န့ၣ်န့ၣ် ကဲ ကသူၣ်ဘီၣ်သးစၢ်သ့ၣ်တဖၣ်အကျါ တၢ်အဲၣ်ဖိသ့ၣ်တဖၣ်အကျါ ကဲ တၢ်ဆိၣ်ဂ့ၤအိၣ်နီၤ, တၢ်ဆိၣ်ဂ့ၤအိၣ်နီၤ. ကဲ တၢ်ဆိၣ်ဂ့ၤအိၣ်နီၤ, မတၤကဖးလဲၣ်. လံာ်စီဆှံအိၣ်ခံတီၤ, သရၣ်မုၣ်စ့ၢ်ကီးန့ၣ် ဖးဖျါဝဲဒၣ်ဒံးဘၣ်. လၢခံကတၢၢ်ဒီး သရၣ်မုၣ် WORKING, working အဂီၢ်စ့ၢ်ကီးန့ၣ် သရၣ်မုၣ်ဖးဖျါလၢခံတခါဒံး. ကဲ သၢဆၢကွၢ်, ဖဲတဆၢဖိ, ပှၤလၢအမၤန့ၢ်တဆၢဆၢထၢၣ်တဲသ့. ကဲ လၢတၢ်သူၣ်ဒူသးဒူ, မ့ၢ်, မ့ၢ်, မ့ၢ် တၢ်ဘျုးဒိၣ်နီၢ်မးလီၤ, တၢ်ဘျုးဒိၣ်မးလီၤနီၤ, မ့ၢ်. Okay, ကဲ တၢ်ဆိၣ်ဂ့ၤ, မ့ၢ်ဝံၤန့ၣ် တဘၣ်က့ၤတဂ့ၤနီၤ, ဟဲဆူသရၣ်မုၣ်အိၣ်နီၤ, ဟဲထံၣ်သရၣ်မုၣ်နီၤ, တၢ်ဆိၣ်ဂ့ၤအိၣ်. ကဲ အိၣ်ဒံးဧါ, လၢခံအိၣ်တ့ၢ်ခံဆၢဒံး, ခံတီၤ, လံာ်စီဆှံခံတီၤဒံးနီၤ, ထါစံးထီၣ်ပတြၢၤဒုးဝံၤနီၤ, လၢခံအိၣ်တ့ၢ်ခံတီၤဒံး. လံာ်စီဆှံအခိၣ်တီမ့ၢ်တန့ၢ်သနာ်က့န့ၣ် လံာ်စီဆှံအခီ မနုၤဖိလဲၣ်, တၢ်ဂ့ၢ်မနုၤဖိလဲၣ်. ကဲ ကဲ ကဲ, ကဲ အိၣ်ဧါ, အိၣ်ဧါ. မ့ၢ်အိၣ်န့ၣ် ပှၤလၢအမၤန့ၢ်န့ၣ် သရၣ်မုၣ်အီၤန့ၣ် တၢ်အဲၣ်အတၢ်ဟ့ၣ်အိၣ်, ဒီးသုမၤမ့ၢ်တန့ၢ်န့ၣ် သုမၤမ့ၢ်တဘၣ်န့ၣ် သုဒိၣ်နီၢ်မ့ၢ်တဘၣ်န့ၣ် သုခဲလၢာ်သုကဘၣ်ဆ့ဟ့ၣ်သရၣ်မုၣ်တၢ်ဟ့ၣ် န့ၢ်ဧါ, ဂ့ၤဧါ, န့ၢ်ဧါ, ဒိၣ်နီၢ်ဘၣ်. လၢခံတတီၤန့ၣ် ကတိၤဒိအဆၢဒိၣ် 4 အဆၢဖိ 25 အီၤ, အဆၢတဲာ်တၢ်အဲၣ်ဒိၣ်, ယတဲပျးဒ်န့ၣ် ကဲသုက့စံးဆၢကဒ်န့ၣ်နီၤ. တၢ်ဘျုးဒိၣ်မး 4:25 နီၤ, 25 တုၤလၢ 27 နီၤ, ပမဲာ်ချံအတၢ်ထံၣ်ဖိ ဒီးပခိးခါဖိသ့ၣ်တဖၣ် အသုတလဲၤဆူတၢ်အၢတၢ်သီ. ကဲ လၢခံကတၢၢ်တခါ, ပှၤလၢအမၤဘၣ်န့ၣ် ကဆၢထၢၣ်ရူးဝဲဒၣ် လၢခံကတၢၢ်လီၤ. Working န့ၣ် သရၣ်မုၣ်တဲဝဲဒၣ်လၢလံာ်စီဆှံအကတၢၢ်ဖိတခါ, အဝဲန့ၣ်မ့ၢ်တၢ်မနုၤလဲၣ်. ကဲ ပှၤလၢအမၤဘၣ်န့ၣ် ကဆၢထၢၣ်တဲဝဲဒၣ် တၢ်ဆိၣ်ဂ့ၤကအိၣ်, ကဲ တအိၣ်လဲၣ်. ယမ့ၢ်စးလီၤကဒီး သုအီၤသုပိာ်လၢအလီၢ်ခံနီၤ. ကဲ လၢခံကတၢၢ်ဖိလီၤမး, သုမ့ၢ်ဟီၣ်ခိၣ်အကပီၤ သုမ့ၢ်ဟီၣ်ခိၣ်အအံသၣ် ဒီးလၢခံကတၢၢ်ကဒီးမနုၤလဲၣ်. မ့ၢ် မ့ၢ် ဖိမုၣ်ဖိ မ့ၢ် သုပာ်အိၣ်လၢမူခိၣ် မ့ၢ်တၢ်ဘျုးဖးဒိၣ်လီၤ, တၢ်ဘျုးဒိၣ်မးနီၤ. မ့ၢ် အခဲအံၤန့ၣ် တၢ်ဘါမ့ၢ်ဝံၤန့ၣ် ဝံသးစူၤနီၤ ဖိမုၣ်ဖိခံဂၤန့ၣ် ဟဲထံၣ်သရၣ်မုၣ်ဘၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. လၢမ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပှၤကိးဂၤတက့ၢ်. တၢ်ဘျုးနီၢ်မးန့ၣ်လီၤ. ပစံးဘျုးဘၣ်သရၣ်မုၣ်လၢဟ့ၣ်ခီဟ့ၣ်နီၤလုၢ်အီၣ်လုၢ်အီပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. ခဲအံၤ ပကနၢ်ဟူဘၣ်တၢ်သးဝံၣ်လၢသူၣ်ဘီၣ်သးစၢ်သ့ၣ်တဖၣ်အခါ အိၣ်ဃုာ်ဒီးတၢ်ထီၣ်ဖှိၣ်န့ၣ်လီၤ. ဆိပှၤကလုၢ်ထီၣ်န့ၢ်ပှၤဒိၣ်မးမုၢ်န့ၣ် မ့ၢ်ဝဲဒၣ်ပဒီပုၢ်ဝဲၢ်ခွါ Victory န့ၣ်လီၤ. သူၣ်ထီၣ်သကိးတၢ်မၤဘူၣ်, ပၢ်သးဘိယွၤ, ပဆၢနၤဒိၣ်မးလၢ ဘူးကတၢၢ်, ဒီးတနံၤညါနစိၤဆှၢခီဖျိဘၣ်ပှၤ ပတုၤလၢစံးတၢ်ဘူၣ်တၢ်ဘါကတီၢ်အဃိ ပစံးဘျုးနၤဒိၣ်မးန့ၣ်လီၤ. လၢပတၢ်အိၣ်မူအပူၤနဟ့ၣ်ပှၤတၢ်အါမး လၢအကျါနဟ့ၣ်ပှၤစ့ၢ်ကီး တၢ်အိၣ်ဖှိၣ်တဆၢဖိလၢပကသူစွဲအီၤအဂီၢ်န့ၣ်လီၤ. ခဲအံၤ ပဟဲထီၣ်ဆူနခီၣ်ထံးမဲာ်ညါ ပထဲခီလီၤစ့ၢ်ကီးဘၣ် ပဟဲစိာ်စ့ၢ်ကီးတၢ်မၤဘူၣ်ဖိတဆံတက့ၢ်လီၤ. တၢ်မၤဘူၣ်ဖိသ့ၣ်တဖၣ်ဟဲလၢကျဲအါဘိ မ့ၢ်တကဆှီဘၣ်ဒီးသ့ဝဲမၤကဆှီဒီးတူၢ်လိာ်ဘၣ်အီၤလၢခရံာ်အဘီအမုၢ်တၢ်ဒိၣ်ထီၣ်လဲၤထီၣ်အဂီၢ်န့ၣ်တက့ၢ်. ဆိၣ်ဂ့ၤဘၣ်ဆူဖိလၢအဟ့ၣ်တၢ်ကိးခီဒဲး ကဘၣ်ဘျုးဘၣ်ဖှိၣ်အါန့ၢ်အလီၢ်ကသ့အီၤ ဆိၣ်ဂ့ၤဒီးမၤစၢၤဘၣ်ပှၤန့ၣ်တက့ၢ်. ဆိၣ်ဂ့ၤ ပှၤကိးဒံကိးနီၢ်ဒဲးန့ၣ်တက့ၢ် လၢခရံာ်အအိၣ် ခွဲးနၤလီၤပသးဝံၤယၤဧၢ. တၢ်ဘျုးနီၢ်မးန့ၣ်လီၤ. ပစံးဘျုးဘၣ်သူၣ်ဘီၣ်သးစၢ်ကိးဒံနီၢ်ဂၤဒဲး လၢဟ့ၣ်ထီၣ်ကလုၢ်ဖိလၢအမူ ဒီးစံးဘျုးဘၣ်စ့ၢ်ကီးပသရၣ်သ့ၣ်တဖၣ်လၢဒိးန့ၢ်ပှၤတၢ်, ဒီးစံးဘျုးဘၣ်စ့ၢ်ကီးပဒီပုၢ်ဝဲၢ်ခွါလၢဒုးထီၣ်န့ၢ်ပှၤဒိၣ်မးမုၢ်န့ၣ်လီၤ. ခဲအံၤမ့ၢ်လၢတၢ်ရဲၣ်တၢ်ကျဲၤအဂုၤအဂၤအဒိၣ်လၢၤဘၣ်အဃိ ဆိစံးဘျုးဘၣ်ကစၢ်ယွၤ ဒ်ပဃ့တ့ၢ်အီၤအသိး ဟဲလီၤဒီးပှၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအခီၣ်ထံးအခၢၣ်သးကတၢၢ် လၢအသးဂ့ၤဂ့ၤဘၣ်ဘၣ်, ဒီးပစံးဘျုးဘၣ်ပသရၣ်မုၣ်လၢဟ့ၣ်ခီဟ့ၣ်နီၤလုၢ်အီၣ်လုၢ်အီပှၤလၢကစၢ်ကလုၢ်ကထါလၢလၢပှဲၤပှဲၤမ့ၢ်ဂ့ၤ, ပှၤလၢတီခိၣ်ရိၣ်မဲန့ၢ်ပှၤလၢ praise and worship သ့ၣ်တဖၣ်မ့ၢ်ဂ့ၤ, ပှၤလၢဒိးန့ၢ်ပှၤတၢ်မ့ၢ်ဂ့ၤ, ဒီးပစံးဘျုးဘၣ်စ့ၢ်ကီး ပသရၣ်မုၣ်လၢအဖီၣ်န့ၢ်ပှၤစဲးဖီကဟၣ်သ့ၣ်တဖၣ်မ့ၢ်ဂ့ၤ, ဒိးန့ၢ်ပှၤတၢ်ဂီၤသ့ၣ်တဖၣ်မ့ၢ်ဂ့ၤ, ဒီးပစံးဘျုးဆိပာ်ပသရၣ်မုၣ်အဲၣ်ဒူ လၢကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ, ပစံးဘျုးဆိပာ်စ့ၢ်ကီးပသရၣ်ဒိၣ်လၢကဟ့ၣ်ပှၤလၢတၢ်ဆိၣ်ဂ့ၤပျၢ်မ့ၢ်ဂ့ၤ, ဒီးပစံးဘျုးဘၣ်စ့ၢ်ကီး ပှၤလၢဟဲဘူၣ်သကိးဘါသကိးယွၤလၢ သရိာ်စီဆှံဖဲအပူၤမ့ၢ်ဂ့ၤ, လၢ Facebook live stream, YouTube, Zoom meeting အပူၤကိးဒံနီၢ်ဂၤဒဲး, မ်ယွၤအဘျုးအဖှိၣ်ထူးထူးတီၤတီၤကလီၤဘၣ်လၢသုလိၤကိးဒံနီၢ်ဂၤဒဲးန့ၣ်တက့ၢ်. ခဲအံၤပကသးဝံၣ်သကိးတၢ်ထုကဖၣ်ဆၢကတီၢ်ထဲတဆၢ မ့ၢ်ဝံၤဒီးပသရၣ်မုၣ်အဲၣ်ဒူ ကဆှၢပှၤလၢတၢ်ထုကဖၣ်, မ့ၢ်ဝံၤဒီးပကဆီၣ်ထွဲလၢဒိကနၣ်စၢ်ဧၢ, ဒီးမ့ၢ်ဝံၤဒီးပသရၣ်ဒိၣ်အနီၢ်ကစၢ်ဒၣ်ဝဲကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. ဘါထုကဖၣ်, ပၢ်သးဘိယွၤဧၢ, တၢ်ဘျုးဒိၣ်မး လၢနဆိၣ်ဂ့ၤပှၤအဃိစးထီၣ်လၢမုၢ်ဂီၤ ဒီးတုၤလီၤလၢဆၢကတီၢ်နၣ်ရံၣ်ခဲအံၤဒၣ်လဲာ်, ပအိၣ်ဘၣ်လၢကစၢ်သးဘိယွၤအဂၢၢ်ပူၤအဃိတၢ်ဘျုးဒိၣ်မးစ့ၢ်ကီးန့ၣ်လီၤ. ဒီးတကးဒံးဘၣ်အမဲာ်ညါ တနံၤညါအံၤ လၢပတၢ်ဘူၣ်ထီၣ်ဘါထီၣ် ကစၢ်သးဘိယွၤ တဆၢကတီၢ်ဘၣ်တဆၢကတီၢ်ဒၣ်လဲာ် ကစၢ်သးဘိယွၤဧၢ, နအိၣ်ဒီးပှၤ, ဒီးပနၢ်ဟူဘၣ်စ့ၢ်ကီးကစၢ်ယွၤကလုၢ်ကထါသ့ၣ်တဖၣ်, ဒီးတၢ်ဟ့ၣ်ဂံၢ်ဟ့ၣ်ဘါသ့ၣ်တဖၣ်, တၢ်အုၣ်သးသ့ၣ်တဖၣ်, ကဲထီၣ်စ့ၢ်ကီးတၢ်ဂံၢ်တၢ်ဘါလၢပဂီၢ်အဃိတၢ်ဘျုးဒိၣ်မးစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ, ဆၢကတီၢ်နၣ်ရံၣ်ခဲအံၤစ့ၢ်ကီး ပစံးဘျုးက့ၤနၤဒိၣ်မး လၢနဆိၣ်ဂ့ၤပှၤ, နဟ့ၣ်ပှၤတၢ်ခွဲးတၢ်ယာ်တၢ်ဆၢကတီၢ်လၢအဂ့ၤ, ဒ်သိးပကဟဲဒီးဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤ လၢအမ့ၢ်ဝဲဒၣ် ကျဲးစၢးကရၢသးစၢ်သ့ၣ်တဖၣ်တၢ်ဘူၣ်တၢ်ဘါအဃိတၢ်ဘျုးဒိၣ်မးစ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, မုၢ်တဟါညါအံၤ ပစံးဘျုးက့ၤနၤလၢပနၢ်ဟူဘၣ်စ့ၢ်ကီး တၢ်သူၣ်ဝံၣ်သးဆၢသ့ၣ်တဖၣ်လၢကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢပဂီၢ်မ့ၢ်ဂ့ၤ, တၢ်ဟ့ၣ်ဂံၢ်ဟ့ၣ်ဘါ ဒီးကစၢ်ယွၤကလုၢ်ကထါသ့ၣ်တဖၣ်အဖီခိၣ်, ကစၢ်သးဘိယွၤဧၢ, တၢ်ဘျုးဒိၣ်မးစ့ၢ်ကီးန့ၣ်လီၤ. ဒီးပၢ်ယွၤဧၢ, ဆၢကတီၢ်နၣ်ရံၣ်ခဲအံၤ သးအိၣ်ဃ့ထီၣ်စ့ၢ်ကီးတၢ်လၢနၤစ့ၢ်ကီးန့ၣ်လီၤ. တချုးလၢပဃ့ထီၣ်တၢ်လၢနၤဒီး တၢ်အဆိကတၢၢ်ပျၢ်ဘၣ်ပတၢ်ကမၣ် လၢပမၤကမၣ်ဘၣ်နၤသ့ၣ်တဖၣ် လၢပတၢ်စံးတၢ်ကတိၤလၢ ပသကဲးပဝးလၢပတၢ်ဂံၢ်စၢ်ဘါစၢ်သ့ၣ်တဖၣ်အဖီခိၣ် လၢတအိၣ်တဒၢဘၣ်လၢနမဲာ်ညါဘၣ်. ဝံသးစူၤပျၢ်ပှၤ ဒီးဝံသးစူၤဒိကနၣ်ဘၣ်စ့ၢ်ကီးပတၢ်ဃ့ထုကဖၣ်လၢဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပစံးဘျုးက့ၤနၤဒိၣ်မးလီၤ. မုၢ်တဟါညါအံၤ ပနၢ်ဟူဘၣ်စ့ၢ်ကီး တၢ်ဟ့ၣ်ဂံၢ်ဘါဒီး တၢ်ကစီၣ်လၢအမုာ် လၢဟဲခီဖျိအသးလၢ ပသရၣ်မုၣ် ပနာ်သပှၢ်တၢၢ်လၢကစၢ်သးဘိယွၤကတိၤတၢ်ဒီးပှၤ အဃိတၢ်ဘျုးဒိၣ်မးစ့ၢ်ကီးန့ၣ်လီၤ. မုၢ်တဟါညါအံၤ တၢ်လၢပနၢ်ဟူသ့ၣ်တဖၣ်အံၤ သုတကဲထီၣ်လၢတၢ်နၢ်ဟူဒီးဝံၤတဂ့ၤ. မ့မ့ၢ်တခီ ပကသ့မ့ၢ်ပှၤသ့ၣ်တဖၣ်လၢအိၣ်မူ ဒီးမၤထွဲ မူထွဲ ကသ့ဝဲန့ၣ် မၤစၢၤက့ၤပှၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဒ်န့ၣ်အသိးလီၤ. ဆိၣ်ဂ့ၤက့ၤပသရၣ်မုၣ်နီၢ်ကစၢ်ဒၣ်ဝဲစ့ၢ်ကီးန့ၣ်တက့ၢ်. ပစံးဘျုးက့ၤနၤဒိၣ်မး လၢမုၢ်တနံၤညါအံၤ နဆှၢအီၤ ဒီးဟဲတုၤဘၣ်ဝဲဂ့ၤဂ့ၤဘၣ်ဘၣ်, ဒီး ဟ့ၣ်ခီဟ့ၣ်နီၤပှၤ တၢ်ခဲလၢာ်လဲၤအသးဘၣ်လီၤဘၣ်စးအဃိ တၢ်ဘျုးဒိၣ်မးန့ၣ်လီၤ. ပသရၣ်မုၣ်နီၢ်ကစၢ်ဒၣ်ဝဲ မ့ၢ်ပှၤတဂၤလၢဟ့ၣ်လီၤအသး လၢကစၢ်သးဘိယွၤတၢ်သးခုကစီၣ်တၢ်ဖံးတၢ်မၤအပူၤ, မ့ၢ်ပှၤတဂၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့လၢအထီတၢ်ဖံးတၢ်မၤသ့ၣ်တဖၣ်အါမး လၢဘၣ်ဖံးဝဲဘၣ်မၤဝဲ, ဘၣ်ဆၣ်သနာ်က့ကစၢ်သးဘိယွၤ ပထံၣ်ဒီးပပလၢၢ်ဘၣ်လၢပသရၣ်မုၣ်တဂၤအံၤ အိၣ်စ့ၢ်ကီးဒီးတၢ်ကူၣ်ဘၣ်ကူၣ်သ့လၢအထီဘၣ်ဆၣ်သနာ်က့ တပာ်ဒိၣ်ပာ်ထီအသးဘၣ်, မ့ၢ်ခီမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤလၢအိၣ်ဒီးတၢ်ဆီၣ်လီၤအသး, ဒီးတကးဒံးဘၣ်တၢ်သူၣ်အိၣ်သးအိၣ်တၢ်ဟ့ၣ်ခီဟ့ၣ်နီၤတၢ်ခီဖျိလၢဖိဒံဖိသၣ်သူၣ်စၢ်သးဘီၣ်သ့ၣ်တဖၣ်, ဒီးအိၣ်စ့ၢ်ကီးဒီးအတၢ်တိာ်သ့ၣ်တဖၣ်အါမး, တၢ်လၢဒိးန့ၢ်ဘၣ်ဝဲလၢကစၢ်သးဘိယွၤဟ့ၣ်န့ၢ်သါအီၤသ့ၣ်တဖၣ်အံၤ တခူၣ်လီၤဝဲဘၣ်, မ့ၢ်တခီသူဝဲ ဟ့ၣ်ခီဟ့ၣ်နီၤဝဲ လၢသူၣ်စၢ်သးဘီၣ်သ့ၣ်တဖၣ်မ့ၢ်ဂ့ၤ, လၢတၢ်သးခုကစီၣ်တၢ်ဖံးတၢ်မၤအပူၤမ့ၢ်ဂ့ၤ, လၢတၢ်ကရၢကရိသ့ၣ်တဖၣ်အပူၤအဃိ တၢ်ဘျုးဒိၣ်မးစ့ၢ်ကီးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤ ခါဆူညါ ကအိၣ်စ့ၢ်ကီးဒီးတၢ်တိာ်တၢ်မုၢ်လၢ်သ့ၣ်တဖၣ်အါမး လၢကဘၣ်ဖံးဘၣ်မၤဝဲ ဃုာ်ဒီးလၢတၢ်လဲၤထီၣ်လဲၤထီအဂီၢ် ကူၣ်ထီၣ်ဖးလီၤဝဲသ့ၣ်တဖၣ်, ဒီးလၢအဒိၣ်ကတၢၢ်လၢဖိသူၣ်စၢ်သးဘီၣ်သ့ၣ်တဖၣ်လၢတၢ်မၤလိမၤဒိးခါဆူညါအဂီၢ် လၢကဘၣ်သုးဘၣ်ကျဲၤဝဲဃုာ်ဒီး ခိၣ်နၢ်သရၣ်သမါသ့ၣ်တဖၣ်လၢဖံးသကိးမၤသကိးတၢ်ဒီးကိးဂၤဒဲး ကဘၣ်ဘျုးဘၣ်ဆိၣ်ဂ့ၤ, ဒီးဒ်န့ၣ်အသိးဆိၣ်ဂ့ၤက့ၤ သရၣ်မုၣ်ဒီးဟံၣ်ဖိဃီဖိ ဒူၣ်ဖိထၢဖိ ဃုာ်ဒီးဖိမုၣ်ဖိခွါဖိ လၢနဟ့ၣ်န့ၢ်သါအီၤ ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်ထူထူတီၤတီၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ကစၢ်သးဘိယွၤဧၢ, သးအိၣ်ဃ့ထီၣ်စ့ၢ်ကီးတၢ် လၢဖိလံၤသူၣ်စၢ်သးဘီၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. မုၢ်တဟါညါအံၤလီၤ ပစံးဘျုးက့ၤနၤ လၢဖိသူၣ်စၢ်သးဘီၣ်သ့ၣ်တဖၣ်ဟ့ၣ်ထီၣ်ဝဲ မၤလၤကပီၤကစၢ်သးဘိယွၤခီဖျိလၢတၢ်ဟ့ၣ်ထီၣ်တၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ်ဂ့ၤ, ပဖိမုၣ်လၢပၢၤလီၢ်ဆ့ၣ်နီၤ, ဒီးဒ်န့ၣ်အသိးလီၤ ပအိၣ်စ့ၢ်ကီးဒီးဖိသူၣ်စၢ်သးဘီၣ်ဒီး ပပုၢ် သးစၢ်တၢ်အိၣ်ဖှိၣ်သရၣ် လၢအဝဲသ့ၣ် ဟံးစုနဲၣ်ကျဲဝဲဒၣ်ဖိသူၣ်စၢ်သးဘီၣ်သ့ၣ်တဖၣ်အပူၤ, ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ် ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့လၢပှဲၤစ့ၢ်ကီးန့ၣ်တက့ၢ်. သူၣ်စၢ်သးဘီၣ်သ့ၣ်တဖၣ်ကအိၣ်စ့ၢ်ကီးလၢတၢ်မၤလိမၤဒိးအပူၤစ့ၢ်ကီးန့ၣ်လီၤ. ကစၢ်သးဘိယွၤက့ၤကူၣ်သိၣ်လိအီၤ ဒီးကစၢ်သးဘိယွၤဧၢ, ကမ့ၢ်ဖိသ့ၣ်တဖၣ်လၢ အသးစဲဘူးဒီးကစၢ်, အဲၣ်ကစၢ်, ပျံၤကစၢ်, ပာ်ဒိၣ်ကစၢ်, ယူးယီၣ်ပာ်ကဲမိၢ်ပၢ်သူၣ်က့သးပှၢ်, ဒီးတကးဒံးဘၣ်အမဲာ်ညါတၢ်အိၣ်မူပူၤ ကဒိးန့ၢ်ဘၣ်တၢ်သဘျ့, ဒူပူၤဖျဲးအဒီးတၢ်ဆီၣ်တံၢ်မၤနၢၤ, ဒူပူၤဖျဲးအဒီးတၢ်ဖီၣ်ဃာ်စၢဃာ်, ဒူပူၤဖျဲးအဒီးကယဲၢ်မ့ၢ်တၢ်ဆူးတၢ်ဆါအၢသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤဖိသူၣ်စၢ်သးဘီၣ်သ့ၣ်တဖၣ်လီၤ. ခါဆူညါတၢ်အိၣ်မူပူၤ ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်, ဃ့တၢ်လၢကစၢ်သးဘိယွၤ, ဒီးမုၢ်တနံၤကကဲထီၣ်ဘၣ်ပှၤလၢလုၢ်ဒိၣ်ပှ့ၤဒိၣ်, ကဲထီၣ်ဘၣ်ခိၣ်နၢ်သ့ၣ်တဖၣ်လၢကဲဘျုးကဲဖှိၣ်, ကဲထီၣ်က့ၤတၢ်ဆိၣ်ဂ့ၤဆိၣ်ဝါ လၢထံကီၢ်ဒီးပှၤကလုာ်အဂီၢ်မ့ၢ်ဂ့ၤ, လၢတၢ်အိၣ်ဖှိၣ်ပူၤမ့ၢ်ဂ့ၤ, လၢဟံၣ်ဖိဃီဖိအဂီၢ်, ဒီးလၢဘၢၣ်ကဝီၤအဂီၢ်ကသ့ဝဲန့ၣ် မၤစၢၤက့ၤအဝဲသ့ၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပသ့ၣ်နီၣ်ဘၣ်စ့ၢ်ကီး သူၣ်စၢ်သးဘီၣ်သ့ၣ်တဖၣ် တနီၤလၢဘၣ်အိၣ်လၢတၢ်ဖီၣ်ဃာ်စၢဃာ်သ့ၣ်တဖၣ် ကထူၣ်ဖျဲးထီၣ်က့ၤလၢအဆိအချ့အဂီၢ်န့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပှၤလၢအိၣ်လၢတၢ်ဆူးတၢ်ဆါသ့ၣ်တဖၣ် ကအိၣ်ဆူၣ်ချ့ထီၣ်က့ၤဝဲအဂီၢ်န့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပှၤလၢအိၣ်လၢတၢ်ဆီၣ်တံၢ်မၤနၢၤသ့ၣ်တဖၣ် ကစၢ်သးဘိယွၤ တနီၤလၢဟးဖံးဟးမၤလၢထံဂုၤကီၢ်ဂၤ ဟးမၤလိမၤဒိးတၢ်, တနီၤလၢထံလီၢ်ကီၢ်ပူၤဒၣ်လဲာ် တၢ်ဆီၣ်တံၢ်မၤနၢၤသ့ၣ်တဖၣ်အိၣ်ဝဲအဃိ ကစၢ်သးဘိယွၤကဆိၣ်ဂ့ၤက့ၤဒီသဒၢဘၣ်က့ၤသူၣ်စၢ်သးဘီၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိး ဒ်မုၢ်တဟါညါအံၤ ပနၢ်ဟူဘၣ်စ့ၢ်ကီး လၢပတၢ်ထံၣ်ပတၢ်ဆိကမိၣ် လၢပတၢ်စံးတၢ်ကတိၤ ပတၢ်ထွဲထီၣ်ပခီၣ်မ့ၢ်ဂ့ၤ, လၢပတၢ်အိၣ်မူ ပကသ့မ့ၢ်ပှၤသ့ၣ်တဖၣ်လၢကဲထီၣ်ဒိဂ့ၤတဲာ်ဘၣ်, လၢပတၢ်စံးတၢ်ကတိၤအပူၤစ့ၢ်ကီး ပကမ့ၢ်ပှၤသ့ၣ်တဖၣ်လၢစံးကတိၤ ထဲလီၤတၢ်မ့ၢ်တၢ်တီ ဒီးကစၢ်သးဘိယွၤကလုၢ်ကထါ, ဒီးပကသ့မ့ၢ်ပှၤသ့ၣ်တဖၣ်လၢထွဲထီၣ်ခီၣ် လၢတၢ်လၢကဲထီၣ်က့ၤတၢ်ဆိၣ်ဂ့ၤကျဲ ကသ့ဝဲအဂီၢ်န့ၣ် မၤစၢၤသးကညီၤဘၣ်က့ၤ ဖိသူၣ်စၢ်သးဘီၣ် ဒီးပဝဲကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ပအိၣ်စ့ၢ်ကီးဒီး စးထီၣ်လၢပသရၣ်ဒိၣ် ပတၢ်အိၣ်ဖှိၣ်ခိၣ်နၢ်သရၣ်သမါသ့ၣ်တဖၣ် ဖိစၢၤသ့ၣ်တဖၣ် ပှၤပၢၤစ့သ့ၣ်တဖၣ် တနီၤ လၢဝဲၤကျိၤဒၣ်ဝဲလၢပိာ်မုၣ်ကရၢသးစၢ်, ဒီးတကးဒံးဘၣ်လၢခးတၢ်မ့ၢ်ဂ့ၤ, တနီၤဒုဒီးလၢတၢ်ဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါ, တနီၤဒုဒီးလၢတၢ်ဆီၣ်ထွဲမၤစၢၤပှၤလၢတၢ်လီၢ်ခံအိၣ်စ့ၢ်ကီးဝဲ, ဒီးပအိၣ်စ့ၢ်ကီးဒီးပတၢ်သ့တၢ်လၢ်တဂၤတမံၤတဂၤတမျိုးလီၤ. ကစၢ်သးဘိယွၤဧၢ, ဒီးတၢ်လၢနဟ့ၣ်ပှၤစ့ၢ်ကီးတဂၤလီၤအသးအသိး, မူဒါလၢပဘၣ်မၤစ့ၢ်ကီးတဒ်သိးလိာ်အသးစ့ၢ်ကီးဘၣ်. ဘၣ်ဆၣ်သနာ်က့ ကစၢ်သးဘိယွၤဧၢ, လၢခရံာ်တၢ်အိၣ်ဖှိၣ်ပူၤ, ပမ့မ့ၢ်ပှၤသ့ၣ်တဖၣ်လၢပာ်ဖှိၣ်မၤသကိးတၢ်မၤဒီးတၢ်ခဲလၢာ်န့ၣ်ဘၣ်လီၢ်ဘၣ်စးဝဲ, ဒီးကဲထီၣ်စ့ၢ်ကီးတၢ်လၤတၢ်ကပီၤလၢကစၢ်သးဘိယွၤအဂီၢ်အသိး, ကစၢ်သးဘိယွၤကဆိၣ်ဂ့ၤက့ၤပဝဲကိးဂၤဒဲး, လၢပဖံးသကိးမၤသကိးတၢ်လၢခရံာ်တၢ်အိၣ်ဖှိၣ်အံၤ, ပကအိၣ်ဒီးတၢ်ဃူတၢ်ဖိး, တၢ်အဲၣ်လီၤကွံလိာ်သး, တၢ်နၢ်ပၢၢ်လိာ်သး, ဒီးတၢ်မၤဂ့ၤမၤစၢၤလိာ်သးကသ့ဝဲန့ၣ် မၤစၢၤက့ၤပှၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဒ်န့ၣ်အသိး ဆိၣ်ဂ့ၤသးကညီၤဘၣ်စ့ၢ်ကီးပထံပကီၢ်အံၤလီၤ. ကစၢ်သးဘိယွၤဧၢ, တၢ်မုာ်တၢ်ခုၣ်ကအိၣ်ထီၣ်က့ၤဝဲ, ဒီးဒ်န့ၣ်အသိးလီၤ. ဆိၣ်ဂ့ၤသးကညီၤက့ၤထံဖိကီၢ်ဖိသ့ၣ်တဖၣ် ကအိၣ်စ့ၢ်ကီးဒီးတၢ်အဲၣ်လိာ်ကွံလိာ်သး, တၢ်ဃူတၢ်ဖိး, တၢ်နၢ်ပၢၢ်လိာ်သး, ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်သးဝံၤလီၤဒိ ကဒိးန့ၢ်ဘၣ်က့ၤတၢ်အီၣ်တၢ်အီ, ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်တံၢ်မၤနၢၤ ကထူၣ်ဖျဲးထီၣ်က့ၤဝဲ, ပှၤလၢဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီး ကဘျါက့ၤဝဲလၢကစၢ်သးဘိယွၤအဘျုးအဖှိၣ်အဃိ ကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. တၢ်ကီတၢ်ခဲတၢ်ဃံးတၢ်စ့ၤသ့ၣ်တဖၣ်အိၣ်အါမးလၢပခိၣ်ပဃၢၤလီၤ. ဘၣ်ဆၣ်သနာ်က့ ကစၢ်သးဘိယွၤဧၢ, ပကမ့ၢ်ပှၤသ့ၣ်တဖၣ်လၢလဲၤတၢ်ဒီးကစၢ်, ဒီးသုတကဒံကဒါတဂ့ၤ, လုၢ်လၢ်သကဲးပဝးသ့ၣ်တဖၣ် သုတလီၤမုၢ်လီၤမၢ်တဂ့ၤ, မ့မ့ၢ်တခီ ပကလဲၤလၢတၢ်တီတၢ်လိၤတုၤတၢ်ကတၢၢ်ကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးပှၤန့ၣ်တက့ၢ်. ဆိၣ်ဂ့ၤက့ၤပှၤဆူးဝါဆါသ့ၣ်တဖၣ်လီၤ. အိၣ်လၢတၢ်ဆါဟံၣ်တၢ်ဆါဒၢး, အိၣ်လၢဟံၣ်လၢဃီ, ကစၢၢ်ခံကလိလိဘ့လးပၢထံ လၢတၢ်လီၢ်တပူၤလၢ်လၢ် တနီၤလၢထံဂုၤကီၢ်ဂၤထံလီၢ်ကီၢ်ပူၤ, ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်စ့ၢ်ကီးန့ၣ်တက့ၢ်. တနီၤလၢတၢ်ဆူးတၢ်ဆါလၢ cancer တၢ်ဆူးတၢ်ဆါ ကလ့ၣ်တၢ်ဆူးတၢ်ဆါ ဒီးသူၣ်အံၣ်သးဆံးတၢ်ဆူးတၢ်ဆါ, ဒီးတကးဒံးဘၣ် နီၢ်ခိအတၢ်ဂံၢ်စၢ်ဘါစၢ်အိၣ်ဝဲ, နီၢ်သးအတၢ်ဂံၢ်စၢ်ဘါစၢ်အိၣ်ဝဲစ့ၢ်ကီးန့ၣ်လီၤ. ကယဲၢ်မ့ၢ်ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အဖီခိၣ်, ကစၢ်သးဘိယွၤကဆိၣ်ဂ့ၤက့ၤ ဒီးဒုးထူၣ်ဖျဲးထီၣ်က့ၤအီၤဒီးတၢ်ဆူးတၢ်ဆါသ့ၣ်တဖၣ်အံၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ. ဆိၣ်ဂ့ၤက့ၤပပုၢ်မုမု လၢဘၣ်ထီၣ်တၢ်ဆါဟံၣ်ဒီးဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါမ့ၢ်ဂ့ၤ, ဒီးဒ်န့ၣ်အသိးလီၤ. ဆိၣ်ဂ့ၤက့ၤစ့ၢ်ကီး ပပုၢ်တမိၢ်မိၢ်အဖိခွါဖိလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါမ့ၢ်ဂ့ၤ, ဒီးဒ်န့ၣ်အသိးလီၤ. ဖိဒံဖိသၣ်လၢဘၣ်ကွၢ်ဆၢၣ်မဲာ်ဒီးသွံၣ်လိာ်တိကွ့တိကွ့ တၢ်ဆူးတၢ်ဆါသ့ၣ်တဖၣ်အဖီခိၣ်စ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤ ဒီးမၤဘျါဘၣ်က့ၤန့ၢ်အဝဲသ့ၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤက့ၤကသံၣ်သရၣ်သရၣ်မုၣ်သ့ၣ်တဖၣ်လၢအံးထွဲကွၢ်ထွဲက့ၤပှၤဆူးပှၤဆါ ဘၣ်ဟ့ၣ်လီၤသးသ့ၣ်တဖၣ် ခီဖျိလၢတၢ်ဆူးတၢ်စီၣ် ဒီးတၢ်ဆူးတၢ်ဆါသ့ၣ်တဖၣ်အါဝဲဒိၣ်မးအဃိသတးဒီး အဝဲသ့ၣ်ဒုဒီးကလီၤဘှံးလီၤတီၤဒိၣ်မး လၢဘၣ်အံးထွဲကွၢ်ထွဲပှၤဆူးပှၤဆါသ့ၣ်တဖၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤအီၤ ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ. ဆိၣ်ဂ့ၤက့ၤတၢ်ဆါဟံၣ်တၢ်ဆါဒၢးသ့ၣ်တဖၣ်ကိးဒၢးဒဲး လၢပှၤလၢဖံးသကိးမၤသကိးတၢ်လၢတၢ်ဆါဟံၣ်ပူၤသ့ၣ်တဖၣ်စ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ဆိၣ်ဂ့ၤဘၣ်စ့ၢ်ကီး ပှၤလၢဖံးလိမၤလိတၢ်လၢကၠိသ့ၣ်တဖၣ် လၢ mission ကၠိမ့ၢ်ဂ့ၤ, ဒီးကီၢ်ထးကီကၠိမ့ၢ်ဂ့ၤ, ကၠိသ့ၣ်တဖၣ်လၢဘၣ်တၢ်အိၣ်သူၣ်လီၤအသးသ့ၣ်တဖၣ် တနီၤဒီးအလံာ်အလဲၢ်တအိၣ်ဘၣ်. ဘၣ်ဆၣ်သနာ်က့ ကစၢ်သးဘိယွၤဧၢ, ဝံသးစူၤဒီသဒၢဘၣ်ကၠိသ့ၣ်တဖၣ် လၢတၢ်ဟ့ၣ်လီၤသးတၢ်မၤဂ့ၤမၤစၢၤတၢ်လၢတၢ်ကီတၢ်ခဲအပူၤ ဒၣ်လဲာ်လၢတၢ်သ့ဒီးအိၣ်ဒီးအဝဲသ့ၣ် လၢသရၣ်သမါသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢ တကွၢ်တၢ်ဘူးတၢ်လဲဘၣ်, မ့ၢ်တခီဟ့ၣ်လီၤသးမၤဝဲအသိး ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်ကိးဂၤဒဲး, ဒီးဖိဒံဖိသၣ်သ့ၣ်တဖၣ်လၢ ဒိးန့ၢ်ဘၣ်တၢ်ခွဲးတၢ်ယာ်လၢတၢ်မၤလိမၤဒိးသ့ၣ်တဖၣ်စ့ၢ်ကီး, သုတမ့ၢ်ပှၤသ့ၣ်တဖၣ်လၢ အိၣ်ကၢၣ်အိၣ်ကျူအသးတဂ့ၤ, မ့မ့ၢ်ခီကမ့ၢ်ပှၤသ့ၣ်တဖၣ်လၢဂုာ်ကျဲးစၢး ကသ့ဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤမိၢ်သ့ၣ်တဖၣ်လၢဘၣ်အံးထွဲကွၢ်ထွဲဒုးဒိၣ်ထီၣ်ဖိလံၤသ့ၣ်တဖၣ်အပူၤ, ကစၢ်သးဘိယွၤကဆိၣ်ဂ့ၤက့ၤဟ့ၣ်ကူၣ်သိၣ်လိ ဟ့ၣ်ဘၣ်အီၤတၢ်ဂံၢ်တၢ်ဘါစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤပၢ်သ့ၣ်တဖၣ်လၢဘၣ်ဟးဖံးဟးမၤဘၣ်ဒီခရိၣ်မဲာ်ဟံၣ်ဖိဃီဖိ ဃုာ်ဒီးတၢ်ဖံးတၢ်မၤအပူၤစ့ၢ်ကီး, ကစၢ်သးဘိယွၤကဒုးပူၤဖျဲးအီၤဒီးတၢ်ဘၣ်ဒိဘၣ်ထံးတၢ်ကီတၢ်ခဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤဖိသးစၢ် ဒီးဖိမုၣ်ဖိခွါဆံးသ့ၣ်တဖၣ်ကိးဂၤဒဲး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအတၢ်ဒိၣ်ထီၣ်, ကမ့ၢ်ဖိသ့ၣ်တဖၣ်လၢနုာ်လီၤနုာ်လီၤသူၣ်ဆါသးဆါသူၣ်ဖးသးဖး အဂီၢ်န့ၣ် မၤစၢၤသးကညီၤဘၣ်စ့ၢ်ကီးအဝဲသ့ၣ်န့ၣ်တက့ၢ်. ဆိၣ်ဂ့ၤက့ၤဟံၣ်ဖိဃီဖိဒူၣ်ဖိထၢဖိ တၢ်အိၣ်ဖှိၣ်ဖိလံာ်ပျဲၢ်ဘီၣ်သ့ၣ်တဖၣ်ကိးဂၤဒဲး လၢလီၢ်ယံၤလီၢ်ဘူး ထံဂုၤကီၢ်ဂၤ ထံလီၢ်ကီၢ်ပူၤ ထံဆၢကီၢ်ဆၢ ကစၢၢ်က့ကလိလိာ်ဘ့လးပၢၤထံးလၢသရိာ်ပူၤမ့ၢ်ဂ့ၤ, ဒီးဒ်န့ၣ်အသိးပအိၣ်စ့ၢ်ကီးဒီးဒီပုၢ်ဒီဝဲၢ်သရၣ်သမါ မိၢ်ပၢ်သူၣ်က့သးပှၢ်သ့ၣ်တဖၣ် လၢထီဘိတဘိယူၢ်ဃီဘါထုကဖၣ်ဆၢဂ့ၤဆၢဝါက့ၤပတၢ်အိၣ်ဖှိၣ်မ့ၢ်ဂ့ၤ, ဟ့ၣ်မၤဘူၣ်မၤတီၢ်ပတၢ်အိၣ်ဖှိၣ်မ့ၢ်ဂ့ၤ, ဒီးတကးဒံးဘၣ်အမဲာ်ညါ တနီၤလၢတၢ်ဟ့ၣ်လီၤသးလၢလၢာ်ဂံၢ်လၢာ်ဘါ တၢ်ဟ့ၣ်ကူၣ်ပှၤသ့ၣ်တဖၣ်အဖီခိၣ် ကစၢ်သးဘိယွၤ မ့ၢ်ဒၣ်တၢ်အဲၣ်ကစၢ်သးဘိယွၤ ဒီးတၢ်အဲၣ်တၢ်သးခုကစီၣ်တၢ်ဖံးတၢ်မၤအသိး, ကစၢ်သးဘိယွၤဧၢ, တၢ်လၢလၢာ်ကွံာ်ဝဲလၢအဝဲသ့ၣ်အအိၣ်လၢဘၣ်ဟ့ၣ်ဝဲအပူၤစ့ၢ်ကီး, ကစၢ်သးဘိယွၤကဆိၣ်ဂ့ၤက့ၤဒီးမၤပှဲၤဘၣ်န့ၢ်တၢ်လၢအလၢာ်သ့ၣ်တဖၣ်, ဒီးကသူၣ်ခုသးခုသူၣ်ဖှံသးညီဘၣ်စ့ၢ်ကီး လၢတၢ်မၤဂ့ၤသ့ၣ်တဖၣ်အပူၤကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးလီၤ. ကစၢ်သးဘိယွၤ မုၢ်တဟါညါအံၤ လၢပတၢ်ဟဲဒီးဘူၣ်ထီၣ်ဘါထီၣ်ကစၢ်သးဘိယွၤအပူၤ အိၣ်စ့ၢ်ကီးဒီးပပုၢ်သရၣ်သရၣ်မုၣ်သ့ၣ်တဖၣ်လၢဖီၣ်န့ၢ်ပှၤစဲးဖီကၢ်ဒိးန့ၢ်ပှၤတၢ်ဂီၤ, ကစၢ်သးဘိယွၤဧၢ, ဆိၣ်ဂ့ၤက့ၤအဝဲသ့ၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ဆိၣ်ဂ့ၤဘၣ်စ့ၢ်ကီး ပသရၣ်မုၣ်လၢဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါမ့ၢ်ဂ့ၤ, ပပုၢ်လၢပၢၤလီၢ်ဆ့ၣ်နီၤမ့ၢ်ဂ့ၤ, ပဖိပလံၤသ့ၣ်တဖၣ်လၢဟ့ၣ်ထီၣ်တၢ်သးဝံၣ်ဒီးစံးထီၣ်ပတြၢၤယွၤမ့ၢ်ဂ့ၤ, ဒီးတကးဒံးဘၣ်ပသရၣ်ဒိၣ်လၢ ကဟ့ၣ်က့ၤပှၤတၢ်ဆိၣ်ဂ့ၤပျၢ်မ့ၢ်ဂ့ၤ, ဒီးဒ်န့ၣ်အသိးလီၤ. ဆိၣ်ဂ့ၤက့ၤယွၤပှၤဂီၢ်မုၢ်သ့ၣ်တဖၣ်ကိးဂၤဒဲး လၢအိၣ်လၢသရိာ်ပူၤမ့ၢ်ဂ့ၤ, အိၣ်လၢဆဲးကျိးန့ၢ်တီၤသ့ၣ်တဖၣ်ကိးဂၤဒဲး လၢမုၢ်တဟါညါအံၤ လၢပတၢ်ဟဲဒီးဘူၣ်ထီၣ်ဘါထီၣ်ကစၢ်သးဘိယွၤအပူၤလီၤ. ကစၢ်သးဘိယွၤဧၢ, ဆိၣ်ဂ့ၤက့ၤပှၤအိၣ်ဒီးပှၤလဲၤတၢ်ဒီးပှၤစ့ၢ်ကီးန့ၣ်တက့ၢ်. ခီဖျိလၢပတၢ်ဟဲပူၤစ့ၢ်ကီး ပကအိၣ်စ့ၢ်ကီးဒီးတနီၤဒုဒီး ပကအိၣ်စ့ၢ်ကီးဒီးတၢ်ဂံၢ်စၢ်ဘါစၢ် လၢသးတၢ်ဂံၢ်စၢ်ဘါစၢ်ကအိၣ်ဝဲ, တၢ်တဘၣ်လီၢ်ဘၣ်စးသ့ၣ်တဖၣ်ကအိၣ်ဝဲ, တၢ်ဆူးတၢ်ဆါသ့ၣ်တဖၣ်ကအိၣ်ဝဲ, တၢ်ဝံတၢ်ယိးအဃၢသ့ၣ်တဖၣ်ဘၣ်သ့ၣ်သ့ၣ်ကအိၣ်ဝဲစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ ခီဖျိလၢပဟဲဒီးသုးဘူးပသးဆူကစၢ်သးဘိယွၤအအိၣ်အဃိသတးဒီး တုၤမ့ၢ်ပက့ၤလီၤဒီးပကပှဲၤက့ၤဒီးတၢ်သူၣ်ခုသးခု, တၢ်သူၣ်ဖှံသးညီ ဒီးသးတၢ်မုာ်တၢ်ခုၣ် သးတၢ်ဃူတၢ်ဖိး ကအိၣ်ဒီးပှၤကသ့ဝဲန့ၣ် မၤစၢၤက့ၤပှၤန့ၣ်တက့ၢ်. ကစၢ်သးဘိယွၤဧၢ, မုၢ်တဟါညါအံၤဒုဒီး ဃ့ထီၣ်တၢ်လၢနၤဒုဒီးတမ့ၢ်တၢ်လၢတၢ်ပှဲၤဘၣ်. မ့ၢ်တခီ ကစၢ်သးဘိယွၤဧၢ, တၢ်လၢပကြၢးဃ့ ဒီးပတဃ့ဘၣ်စ့ၢ်ကီးကအိၣ်ဒံးဝဲအါမးစ့ၢ်ကီးန့ၣ်လီၤ. ကစၢ်ထံၣ်ဒီးသ့ၣ်ညါ ဒီးပနာ်သပှၢ်တၢၢ်လၢကစၢ်သးဘိယွၤကဆိၣ်ဂ့ၤဒီးမၤပှဲၤဘၣ်ဒံး ပတၢ်လိၣ်သ့ၣ်တဖၣ်မ့ၢ်ဂ့ၤ, ယွၤပှၤဂီၢ်မုၢ်အတၢ်လိၣ်သ့ၣ်တဖၣ် ဒီးအတၢ်ဆၢဒိးန့ၢ်ဘၣ်သ့ၣ်တဖၣ်အဃိ တၢ်ဘျုးဒိၣ်မးစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ပျၢ်ဘၣ်ပတၢ်ဂံၢ်စၢ်ဘါစၢ်, ပတၢ်ကမၣ် ဒီးဒိကနၣ်ဘၣ်ဒံးပတၢ်ထုကဖၣ် လၢခရံာ်ကစၢ်မံၤအဃိ ပဃ့နၤလီၤ ပၢ်သးဘိယွၤပကစၢ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါအါကလီၤဘၣ်လၢတဟါညါအံၤ, စီၤပၤနီၢ်ပၤမုၣ်သ့ၣ်တဖၣ်လၢတဟါညါအံၤ တၢ်ဒုးဆူၣ်ထီၣ်တၢ်စံးတၢ်ကတိၤ လၢသရၣ်မုၣ် ဒီးတဟါညါအံၤတၢ်ဆိၣ်ဂ့ၤကလီၤဘၣ်လၢသရၣ်သးဘီၣ်သ့ၣ်တဖၣ် ကမ့ၢ်မူထွဲမၤထွဲဒီးကဲထီၣ်ခါဆူညါပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဃုာ်ဒီးသရၣ်သရၣ်မုၣ်လၢဟ့ၣ်ခီဟ့ၣ်နီၤတၢ် ဒီးတဟါညါအံၤပှၤလၢတီခိၣ်ရိၣ်မဲတၢ် ဒီးဘါထုကဖၣ်ကိးဂၤဒဲးအလိၤ, တၢ်ဆိၣ်ဂ့ၤကလီၤဘၣ်လၢကစၢ်ဖိမုၣ်ခွါလၢမၤလိမၤဒိးတၢ်သ့ၣ်တဖၣ် ဃုာ်ဒီးဖိပလံၤလၢဘူၣ်သကိးဘါသကိးယွၤ လၢသရိာ်စိမိၤပူၤ Zoom meeting, Facebook Live streaming ကိးဒံနီၢ်ဂၤဒဲးအလိၤ, ယွၤပှၤမုၣ်လၢအိၣ်လၢကစၢ်ခီၣ်ထံးမဲာ်ညါဒီးမၤသကိးတၢ်ကိးဂၤဒဲးအလိၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤက့ၤ ပှၤမုၣ်ကိးဂၤဒဲး ထူးထီၣ်န့ၣ်တက့ၢ်. ပၢ်သ့ၣ်တဖၣ်